ဂီၤနံၤဟါလၢအဂ့ၤ ဒီပုၢ်ဝဲၢ်နီၢ်ကၠီဒ့မုၣ်ဒ့ခွါသ့ၣ်တဖၣ်ကိးဒံနီၢ်ဂၤဒဲးနီၤ. ပှၤတၢ်တနံၤညါဒုး စီၤဟ့ၣ် Karen Story ဟဲလီၤကဒါဒီးလံနီၤ. အဲၣ်ဒိးဟဲတဲဘၣ်ဒီပုၢ်ဒီဝဲၢ်တၢ်လၢပျၢၤလၢအသီတယုၢ်နီၤ တနံၤညါအံၤန့ၣ် ပှၤတၢ်တဲဝဲဒၣ်လၢဖိၣ်ဃဲဖးဃၢၣ်ဃာ်အပူၤနၤဧၢနီၤ. အဲၣ်ဒိးဟဲတဲဝဲဒၣ်ဒီပုၢ်ဒီဝဲၢ်လၢဖိၣ်ဃဲဖးဃၢၣ်ဃာ်အပူၤနီၤ. ဒီးပတတဲထီတဲယုာ်လၢၤဘၣ်, ပကလဲၤက့ၤဝဲဒၣ်လၢတၢ်လၢပျၢၤလီၤနီၤ. ဒီးတၢ်တဲဝဲဒၣ်လၢပျၢၤတဘျီ, တၢ်တဲဝဲဒၣ်လၢသဝီတဖျၢၣ်နၤပူၤန့ၣ်န့ၣ်, ပှၤဖိၣ်ဃဲအိၣ်တဂၤ, တၢ်တဲဝဲဒၣ် ဖိၣ်ဃဲတဂၤန့ၣ်ဒုး မံၤဝဲဒၣ်လၢဖိၣ်ဃဲဖးဃၢၣ်ဃာ်နီၤ. တနံၤဘၣ်တနံၤ, တသီဘၣ်တသီန့ၣ် အဝဲဒၣ်န့ၣ်န့ၣ် အိၣ်ဝဲဒၣ်ဒီးအကျီၢ်သၢဒုလွံၢ်ဒုယ့ၣ် တၢ်တဲဝဲ တချုးလၢအမိၢ်အပၢ်အဖံအဖုသံတဖၣ်န့ၣ်န့ၣ် တၢ်ပာ်တ့ၢ်န့ၢ်ကီးဒီးကျီၢ်ဖိၣ်ဃဲသၢဒုလွံၢ်ဒုယ့ၣ် တဲဝဲ. ဒီးတၢ်တဲလၢဖးဃၢၣ်ဃာ်တဂၤန့ၣ်န့ၣ် ပှၤတုၤမ့ၢ်အဒိၣ်ထီၣ်ကယီကယီက့ဘျီဒီး အိၣ်ဝဲဒၣ်ဒီးအကျီၢ်ဖးဖးဒိၣ်တဒုက့ၢ် တၢ်တဲဝဲ. ဒီးကျီၢ်ဖးဖိန့ၣ်အိၣ်တဒု, ဒီးတၢ်တဲဝဲဒီးကျီၢ်မိၢ်ဖိနာ်က့အိၣ်သၢဒုလွံၢ်ဒုညါ, အဃိန့ၣ်ဒီးတနံၤဘၣ်တနံၤ တနံၤဘၣ်တနံၤ ကွၢ်ဝဲဒၣ်ကျီၢ်သ့ၣ်တဖၣ်န့ၣ်လီၤ တၢ်တဲဝဲဒၣ်န့ၣ်. ဒီးတၢ်လၢဖိၣ်ဃဲဖးဃၢၣ်ဃာ်တဂၤန့ၣ် ပှၤတဲဝဲဒၣ်ဖဲသဝီတဖျၢၣ်န့ၣ်အပူၤဒီး ပှၤဒုၣ်ဒွဲၣ်စံးအၢအီၤအါဒိၣ်မး, ဒီးဒ်အမ့ၢ်ဒၣ်ဖိၣ်ဃဲတဂၤအသိးန့ၣ်န့ၣ် ပှၤ သဝီတဖျၢၣ်န့ၣ်အပူၤန့ၣ်န့ၣ် ပှၤအဲၣ်အီၤကွံအီၤန့ၣ်တအိၣ်ဘၣ် တဲဝဲ. အါတက့ၢ်လၢပှၤဒုၣ်ဒွဲၣ်အီၤ ပှၤဆိၣ်အီၤထုအီၤ ပှၤဃါအီၤ ပှၤအ့ကၠိၣ်အ့န့အီၤမးမးလီၤ တၢ်တဲလၢဖိၣ်ဃဲဖးဃၢၣ်ဃာ်တဂၤန့ၣ်န့ၣ်. ဘၣ်မနုၤဃိလဲၣ်န့ၣ် တၢ်တဲလၢဖးဃၢၣ်ဃာ်တဂၤန့ၣ် ပှၤအဝဲဒၣ်န့ၣ်ဒုး မ့ၢ်ပှၤလၢမိၢ်တအိၣ်ပၢ်တအိၣ် ပုၢ်တအိၣ်ဝဲၢ်တအိၣ် မုၢ်ဂၢ်ဖါတံၢ်ဒီးတအိၣ်နီတဂၤဘၣ်အဃိန့ၣ်န့ၣ် ပှၤအကျီၢ်သ့ၣ်တဖၣ်န့ၣ်န့ၣ် ဒီးအပနၢ်ဖိသ့ၣ်တဖၣ် အကျီၢ်ဖိသ့ၣ်တဖၣ်န့ၣ်န့ၣ် ဟးအီၣ်ဝဲပှၤဘုပှၤဟု ဟးအီၣ်ဝဲဒၣ် ပှၤတၢ်ဖိတၢ်လံၤအဃိန့ၣ်န့ၣ် ပှၤအ့ကၠိၣ်အ့န့အီၤမးမးလီၤ. အဃိန့ၣ်ဒီးပှၤနီၣ်ဟးထီၣ်ဝဲလၢသဝီပူၤလံ တၢ်တဘျီန့ၣ်န့ၣ် ဖဲမ့ၢ်လီၤန့ၣ် တၢ်တဲလၢဖိၣ်ဃဲဖးဃၢၣ်ဃာ်န့ၣ်န့ၣ် တုၤမ့ၢ်လၢပှၤနီၣ်ဟးထီၣ်ဝဲလၢသဝီပူၤဘျီန့ၣ်န့ၣ် အဝဲဒၣ်န့ၣ်ဟးထီၣ်ဝံၤလီၤ. အိၣ်လီၤန့ၣ် တၢ်ဟးထီၣ်န့ၣ် တၢ်မ့ၢ်တၢ်ဘုသးန့ၣ် အိၣ်ဝဲဒၣ်တနၢ်ဖိ တၢ်တဲဝဲ. တနၢ်ဖိဒီးတၢ်ပှၤဘၣ်အီၣ်ဝဲနၢ်စံၣ်နၢ်ကိၤယါန့ၣ်န့ၣ် တနံၤဘၣ်တနံၤ တၢ်အီၣ်လၢမ့ၤချီလီၤတဲဝဲ. တၢ်ချီထီၣ်အီၣ်မ့ၤန့ၣ် တၢ်အီၣ်မ့ၤချီလီၤ ဘၣ်ယိၣ်န့ၣ်ထဲလၢအဟုသးန့ၣ်ကလၢာ်လီၤ. ဒီးအကျီၢ်ဒီးပနၢ်ဖိကျါနာ်က့န့ၣ် ဘၣ်ကွၢ်ဝဲတနံၤဘၣ်တနံၤ တနံၤဘၣ်တနံၤန့ၣ် ပှၤလၢအဂီၢ်နာ်က့ဒုးကဲထီၣ်တၢ်တ့မုၢ်တ့တၢ်ယဲနၤ. ဒီးတနံၤန့ၣ် အဝဲလဲၤဆါလီၤဝဲဒၣ်အကျီၢ်ဖးဖးဒိၣ်တဒု ဒီးအကျီၢ်ဖိလၢအဂၤရၢၢ်န့ၣ် ပာ်တ့ၢ်ဝဲဒၣ် အကျီၢ်ဖးပျိၢ်ဖိလၢအကွၢ်လၢအဂ့ၤဂ့ၤလၢအဂီၢ်တဒုန့ၣ်န့ၣ် ပာ်တ့ၢ်ဝဲဒၣ်အကျီၢ်ဖးဖိတဒုလီၤ. ဒီးအကျီၢ်ဖးဖိတဒုန့ၣ်ဒုး အဲၣ်ဝဲဒိၣ်ကတၢၢ်ဒီးတၢ်နၢ်လိၤကတၢၢ်လီၤ. အဃိန့ၣ်ဒီး မ့မ့ၢ်လၢကျီၢ်ဖးဖးဒိၣ်တဒုန့ၣ်ဒုး လဲၤဆါလီၤအိၣ်ဝဲလံ. ဒီးကျီၢ်လၢအဂၤတရၢၢ်န့ၣ် လဲၤဆါဝဲခဲလၢာ်လီၤ. ပာ်တ့ၢ်ဝဲဒၣ်တဒု ဖဲလၢတၢ်ဖးပျိၢ်ဖိဒိၣ်ထီၣ်သီတဒုန့ၣ်ဘျီန့ၣ်န့ၣ် ပှၤအဲၣ်ဝဲဒိၣ်မး ဒီးတၢ်နၢ်လိၤကတၢၢ်တဒုန့ၣ်န့ၣ် တဲဝဲဒၣ်န့ၣ် လီၤဂာ်လၢအတၢ်နၢ်ပၢၢ်ဝဲတဲဝဲ. အကျီၢ်ဖးပျိၢ်ဖိတဒုန့ၣ် မ့ၢ်တဲအမ့ၢ်တဲဒၣ်န့ၣ်န့ၣ် လီၤဂာ်ဒ်သိးအကျီၢ်တဒုန့ၣ် နၢ်ပၢၢ်အီၤလီၤ. အဃိန့ၣ်ဒီးပှၤနၤ လဲၤဆါလီၤဝဲန့ၣ် တၢ်န့ၢ်ကီးစ့ 20 30 တဲဝဲ. တုၤမ့ၢ်လၢအတၢ်န့ၢ်ကီးစ့ 20 30 ဘျီဒီး တၢ်လဲၤပှ့ၤအီၣ်ဃာ်ဟုသးန့ၣ် တၢ်လဲၤပှ့ၤအီၣ်ကီးဝဲဒၣ်ယဲၢ်ဘးဃုဘးန့ၣ် ဟုသးန့ၣ် တၢ်န့ၢ်ကီးဝဲဒၣ်ထၢၣ် 10 20 ညါယ့ၣ် တဲဝဲဒၣ် ဘုသးထၢၣ်န့ၣ် ယဲၢ်ဘးဃုဘးဖဲန့ၣ်ကၠိန့ၣ် ဖဲန့ၣ်ဘျီဒီး ပှၤနၤ တနံၤဘၣ်တနံၤ အဝဲအကျီၢ်ဖးဖိတဒုန့ၣ်ဒုး တုၤမ့ၢ်ဝဲဒၣ်လၢပှၤနီၣ်ဟးထီၣ်ဝဲလၢသဝီချၢလီၤန့ၣ် တၢ်တ့ထီၣ်ဝဲဒၣ်ဟံၣ်တဖျၢၣ်က့နၤ. မ့မ့ၢ်ဝဲဒၣ်လၢဖိၣ်ဃဲဖးဃၢၣ်ဃာ်တဂၤန့ၣ်အီၤ တ့ထီၣ်အဟံၣ်တဖျၢၣ်န့ၣ်န့ၣ် တဒိၣ်ပသံးယ့ၢ်ဘၣ်ဒီး တဆံးအီၤပသံးယ့ၢ်ဘၣ်နၤ. ဖဲအိၣ်တဂၤဂီၢ်ဒီးအိၣ်ကံၢ်ကံၢ်လၢလၢ ဒီးသမူသကိးမ့ၢ်ဂ့ၤ တံၤဖိသကိးဖိမ့ၢ်ဂ့ၤ မုၢ်ဂၢ်ဖါတံၢ်အဒိပှၤတမှံၤတပျီၤမ့ၢ်ဟဲမံလၢအဟံၣ်နာ်က့ဒီး ဟဲမံဝဲသ့ တဲဝဲ အဟံၣ်တတိၢ်န့ၣ်တမ့ၢ်ကီးလၢဆံးတလၢယ့ၢ်ဘၣ်. အဃိန့ၣ်န့ၣ် တနံၤဘၣ်တနံၤန့ၣ် တၢ်တဲဝဲဒၣ်လၢဖိၣ်ဃဲဖးဃၢၣ်ဃာ်န့ၣ် အဝဲဒၣ်န့ၣ်န့ၣ် ဆိကမိၣ်လီၤသးဒီး ပှၤယကျီၢ်ဖးဖိတဒု ယကဘၣ်မၤယါလဲၣ်နၤ, ယကဘၣ်မၤတၢ်တမံၤနၤ, မ့ၢ်တၢ်လီၢ်လၢပှၤဒုးဘျၢၣ်ပြၢကျီၢ်လီၢ်တအိၣ်ယါန့ၣ်, ဖဲန့ၣ်န့ၣ် ပှၤတၢ်တဲလၢဖိၣ်ဃဲဖးဃၢၣ်ဃာ်န့ၣ်ဒုး ထြ့လိဝဲဒၣ် မၤလိဝဲဒၣ်ကျီၢ်ဖးပျိၢ်ဖိလၢဒိၣ်ထီၣ်သီတဒုန့ၣ် လၢကဘျၢၣ်လိသးတၢ်လီၤနၤ. ပှၢ်ဖဲန့ၣ်ဒုး ကျီၢ်တဒုန့ၣ် နာ်က့ဒုး တုၤမ့ၢ်လၢအကစၢ်ဖါဃၢဃာ်တဂၤန့ၣ်န့ၣ် သိၣ်လီၤလၢတၢ်ဘျၢၣ်ဘျီန့ၣ်န့ၣ် ပှၢ်ဖါဃၢဃာ်န့ၣ် မၤထီၣ်ဝဲဒီးသ့ၣ်ဖးဒိၣ်ဝဲန့ၣ်တထူၣ်န့ၣ် တဲဝဲတဖ့ဖးဒိၣ်အိၣ်ဝဲဒၣ်ဖဲအဟံၣ်ခီၣ်ထံးတထူၣ်န့ၣ်ဒုး တပြဲထူၣ်ဘၣ် တဲဝဲ. ဖဲန့ၣ်န့ၣ် ပှၢ်အတၢ်မၢဝဲဒၣ်လၢအကျီၢ်ဖးပျိၢ်ဖိတဒုန့ၣ်န့ၣ် ဘျၢၣ်လိသးဝဲဒၣ်လၢဖ့တထူၣ်န့ၣ် တဲဝဲ. ဖါဃၢဃာ်န့ၣ် သိၣ်လိဝဲဒၣ်ပျဲၢ်ဖိန့ၣ် အပျဲၢ်ကျီၢ်ဖိတဒုန့ၣ်န့ၣ် ပှၢ် ပျဲၢ်ဖိဧၢ ဘျၢၣ်ကၢအံၤ ကၢအံၤ ကၢအံၤ တဲဝဲ. နကဘၣ်ဘျၢၣ်အဒိန့ၣ် နမ့ၢ်ဒိၣ်ထီၣ်န့ၣ် နကဘၣ်ဘျၢၣ်တၢ်လီၤ. အဃိန့ၣ်ဒုး ယကလုၢ်အီၣ်ယသးသမူလၢနၤဒ်နၤ တဲဝဲ. ပှၢ် ယကမၢဝဲဒၣ်နလုၢ်အီၣ်ယၤတဘဲ. အဃိန့ၣ်ဒုးဒီး ပျဲၢ်ဖိကျီၢ်ဧၢ ကျီၢ်ဧၢ, ဝဲအံၤဒုးဒီး ယနာ်နၤတပှၢ်ကတၢၢ်လၢနမၤကသ့မၤကဘၣ်လီၤနၤ, နကဘျၢၣ်ပှၤကညီဒုးကနၢၤကိးဒုဒဲး. အဃိန့ၣ်ဒုး ဘျၢၣ်လိဝဲဒၣ်ဖ့တထူၣ်အံၤန့ၣ်မ့ၢ်န့ၣ် တဲဝဲ. ဒီးတနံၤဘၣ်တနံၤန့ၣ် ဖါဃၢဃာ်န့ၣ် သိၣ်လိဝဲဒၣ်ပျဲၢ်ဖိတဂၤန့ၣ်လၢ ဘျၢၣ်အကျီၢ်တဒုန့ၣ် ဘျၢၣ်တၢ်န့ၣ်, ဒီးကျီၢ်တဒုနာ်က့န့ၣ် လီၤဂာ်ညီလၢအသ့ၣ်ညါတၢ်န့ၣ် တၢ်တဲဝဲလီၤဂာ်ညီလၢတၢ်ဟ့ၣ်အီၤတၢ်သ့ၣ်ညါ တၢ်ဟ့ၣ်အီၤတၢ်ကူၣ်သ့ တၢ်ဟ့ၣ်အီၤတၢ်သ့တၢ်လၢ်လၢအဂ့ၤကတၢၢ်အံၤလီၤ. လၢကျီၢ်ဆၣ်ဖိကီၢ်ဖိအကျီၢ်န့ၣ်ဒုး တၢ်တဲလၢကျီၢ်ဖးပျိၢ်ဖိတဒုန့ၣ်န့ၣ် ဘျၢၣ်ညီတဲဝဲဒၣ်ဖ့တထူၣ်န့ၣ် တၢ်ဘျၢၣ်လိညါသးတနံၤတစဲး တနံၤတစဲး တနံၤတစဲး ဖ့ဖးဒိၣ်တထူၣ်န့ၣ် ဘၣ်တဖီဟုန့ၣ်တဲဝဲ. ဘျၢၣ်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 ဝဲန့ၣ် ဖ့ဖးဒိၣ်တထူၣ်န့ၣ်န့ၣ် ပှၢ်ဘိၣ်ကကၢ်ညီတဲဝဲ. ဖဲန့ၣ်ဘျီဒီး ပှၢ်နၤလၢဖိၣ်ဃဲဖါဃၢဃာ်န့ၣ် ကွၢ်လီၤအကျီၢ်တဒုန့ၣ် သးကညီၤဘၣ်ဝဲက့နၤ တဲဝဲ ကျီၢ်ဖးပျိၢ်ဖိဧၢ, ပှၢ်နၤအံၤဒုးနထံဆးလီၤ နမ့ၢ်ဘၣ်ဃးလၢတၢ်ဘျၢၣ်ဒီး ဖ့တထူၣ်မးဘိးကကၢ်န့ၣ် မ့မ့ၢ်လီၤလၢကျီၢ်တကိးကျီၢ်ကဒဲကဒဲဒီး နမ့ၢ်ဘျၢၣ်ဒီး ပှၤဘျၢၣ်နၤတနၢၤလၢၤဘၣ် တဘျီညါဒုး ယဆိကမိၣ်လၢယသးပူၤဒုး ပှၢ်နၤကျီၢ်ဖိတဒု ကျီၢ်ဖးပျိၢ်ဖိတဒုနာ်က့န့ၣ် ပှၢ်တဲဒၣ်တၢ်ကွၢ်ထီၣ်အကစၢ်ဖါဃၢဃာ်မဲာ်န့ၣ် တၢ်ဘံၣ်ဆံးအမဲာ်ကြ့ကြ့အိၣ်ညါဃိယုၢ်ကနၤန့ၣ်, ဖဲန့ၣ်ဒီးအကစၢ်န့ၣ်ဒုးလုၢ်အီၤထံ တၢ်တဲဝဲ, လဲၤလီၤလၢထံလုၢ်လီၢ်ပှၤ ထံဆၣ်ပူၤ ပှၤဒၢအီထံအလီၢ်ထံ, ပှၤကစၢၢ်ခိၣ်တၢ်မ့ၢ်အိၣ်ဒ်သိးလၢထံဆၣ်ပူၤမး, ပှၤလဲၤဒၢအီထံအလီၢ်မ့ၢ်ဂ့ၤ ပှၤလဲၤလုၢ်ထံအလီၢ်မ့ၢ်ဂ့ၤ တၢ်လီၢ်တတီၤန့ၣ်န့ၣ်ဘျီန့ၣ်န့ၣ်, ပှၢ်ဖါဃၢဃာ်န့ၣ် လဲၤကွဲလီၤဝဲဒၣ်ဒီးအကျီၢ်ဖးပျိၢ်ဖိတဒုဘျီန့ၣ်, ဒုးလုၢ်ဝဲထံ တဲဝဲ ဒုးလုၢ်ဝဲထံထိးကဆှီမၤကဆှီဝဲန့ၣ် မူနီၢ်နၤ ဖဲန့ၣ်ဘျီကိးမုၢ်ဟါ, ကိးမုၢ်ဟါန့ၣ် ပှၢ်ဘၣ်လၢတၢ်စူၤခါပၢ် တၢ်ဃၣ်အ့ၣ် တၢ်ဃၣ်အ့ၣ်ဝဲဒၣ် အကျီၢ်တဒုန့ၣ်န့ၣ် ပှၢ် နကွၢ်တၢ်ဟူးတၢ်ဃၣ်တရၢၢ်န့ၣ်ဒုး ပှၢ်နၤ နကွၢ်ဒီးအ့ၣ်သူၣ်ဖး ဘျီန့ၣ်န့ၣ် ဖိၣ်ဃဲဖါဃၢဃာ်န့ၣ် လဲၤမၤကဲၤထီၣ်န့ၢ်ဝဲဒၣ်မ့ၣ်အူ မၤခုၣ်ဝဲဒၣ်မ့ၣ်အူ တဲဝဲ, တၢ်လဲၤမၤခုၣ်မ့ၣ်အူလီၤဒ်သိးလၢ အဝဲဒၣ်တၢ်ဖိဃၢ်လၢကအ့ၣ်ဝဲဒၣ်အကျီၢ်တဒုန့ၣ် သုတအ့ၣ်လၢၤဝဲဒၣ်အကျီၢ်တဒုန့ၣ်လၢတဂ့ၤန့ၣ် လဲၤမၤခုၣ်န့ၢ်ဝဲမ့ၣ်အူနၤ တနံၤဘၣ်တနံၤ တနံၤဘၣ်တနံၤလီၤဒီး ဖါဃၢဃာ်န့ၣ် အကျီၢ်တဒုန့ၣ် နာ်က့ဒုးနၢ်လိၤတံၢ်တဲဝဲ, ပှၢ်တၢ်မၤဟးနာ်က့န့ၣ် အတၢ်ဟးဃုာ်ဒီးအကစၢ်လီၤနၤ, ဖဲန့ၣ်န့ၣ် တၢ်တဲလၢဖါဃၢဃာ်န့ၣ် ဆိကမိၣ်လီၤအသးဒုးတဘျီညါဒုး ယကျီၢ်ဒုးယနၤအီၤလံနၤ, အဃိန့ၣ်ဒုး ယအိၣ်ဖဲသဝီပူၤဖဲနာ်က့တမ့ၢ်လၢပှၤကအဲၣ်ယၤကကွံယၤ, ပှၤကသူၣ်ကညီၤသးကညီၤယၤ ပှၤကအဲၣ်ယၤကကွံယၤန့ၣ် တအိၣ်နီတဂၤဘၣ်. အိၣ်န့ၣ်ထံလီၤ ပှၤဒူယၤဃါယၤ ပှၤထိပှၤတီယၤ ပှၤမၤဒၢၣ်ယၤလဲလဲဃိန့ၣ်ဒီး ပှၤမၤနၢၤအီၣ်ယၤလဲလဲဃိန့ၣ်ဒုး ယအိၣ်တမုာ်လၢၤယဘၣ်. တၢ်လီၢ်တတီၤယၤဒုးနာ်က့ဒီး ယကလဲၤဝဲလၢတၢ်လီၢ်ဂၤတတီၤ မ့ၢ်န့ၣ်ဘျီဒီး တၢ်တနံၤန့ၣ် တၢ်တဲလၢဖါဃၢဃာ်န့ၣ် ဘိၣ်ထီၣ်စှၤထီၣ်ဝဲဒၣ်ဒီးအကူအသိးလံနၤ, ဒီးအဝဲဘိၣ်ထီၣ်ဒီးအမ့ၤဖးဒိၣ်တဘိ ဘျီန့ၣ် တၢ်လွဲလီၤနၤ တၢ်လွဲလီၤလၢပၢၤထံးတကပၤန့ၣ်န့ၣ် ဖါဃၢဃာ်တဂၤန့ၣ်န့ၣ် နကဒုးပှၤကစၢၢ်ခိၣ်နၢ်ဃါခံလီၤ မ့ၢ်ဖါဃၢဃာ်တဂၤဒုး တလဲၤဘၣ်လၢပၢၤထံးပၢၤလၢ်နီတဘျီဘၣ်နာ်က့ဒီး တၢ်တနံၤဒုးကွဲထီၣ်ဒီးအကျီၢ် ဒိးထီၣ်ဒီးအကျီၢ်တဒုန့ၣ်န့ၣ် တီထီၣ်ဝဲဒၣ်ဒီးတၢ်ဘိၣ်တၢ်စှၤတစဲးတမှဲး အကူကၤကီၢ်ခံဘ့ၣ်သၢဘ့ၣ်ယါန့ၣ်န့ၣ် ဘျီဒီးလွဲဝဲဒၣ်လီၤ တဲဝဲ, လဲၤမးလဲၤ လဲၤမးလဲၤ လဲၤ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 လီၤတုၤလီၤလၢပၢၤထံးလၢတၢ်ပျီဒ်သိးလၢပၢၤ တၢ်ပၢၤအလီၢ်ဘျီန့ၣ်န့ၣ် လဲၤလီၤတုၤဘျီန့ၣ်န့ၣ် တၢ်လဲၤထံၣ်ဒီးပှၤသဝီဖးဒိၣ်ဖဲန့ၣ် တသဝီယဲနၤ, ပှၤသဝီတဖျၢၣ်န့ၣ်ဒုး ပှၢ်တုၤမ့ၢ်လၢ တၢ်တဲလၢဖါဖိၣ်ဃဲဖါဃၢဃာ်လဲၤလီၤ ဘိးကတုၤဝဲဒၣ်ဖဲသဝီတဖျၢၣ်န့ၣ် အချၢဃံဘျီန့ၣ် ပှၢ် တၢ်သီၣ်ပ့အိၣ်ပၢ်အိၣ် တၢ်သီၣ်ဝ့ဝ့ဝါဝါ ဝူၤဝူၤဝၤဝၤကလၤ တၢ်တဲဝဲ ဖဲန့ၣ်ဘျီဒီးလဲၤလီၤတုၤဒီးဖဲန့ၣ်ဘျီန့ၣ် ပှၢ်ကွၢ်ဒီးဝဲ ပှၤဒုးတဲာ်ဆီနၤဧၢ, ပ ပှၤဒုးတဲဆီ ပှၤဆီတရၢန့ၣ်ဒုး ပှၤဒုးတဲညါတဖှဲး တဂၤလၢအဖှဲးန့ၣ် အိၣ်ညါတဖှဲးဘၣ်တဖှဲး တဖှဲးဘၣ်တဖှဲးန့ၣ် ဒုးတဲညါဆီကလါန့ၣ်, ဒီးတၢ်တဲလၢဖးဃၢဃာ်နာ်က့လဲၤကွၢ်တၢ်ကယီကယီ, တၢ်တဲဒၣ်ဖဲန့ၣ်န့ၣ် ကျီၢ်န့ၣ် ပှၤတဒိးဝဲကြီကြီဘၣ်, ပှၤတဒိးဝဲကျီၢ်အခိၣ်နီတဘျီဘၣ် ဖဲန့ၣ်အစိၤန့ၣ်န့ၣ်, ပှၤဒိးကျီၢ်ခိၣ်အဆိကတၢၢ်န့ၣ် ဖိၣ်ဃဲဖးဃၢဃာ်တဂၤန့ၣ်လီၤ. တၢ်လဲၤလီၤလၢပှၤတဝီန့ၣ် ဒိးဝဲဒၣ်ကျီၢ်လီၤန့ၣ် လဲၤလီၤဒီးအကျီၢ်ဖါတံၢ်တဒုန့ၣ်န့ၣ်လီၤ. ဟးကွၢ်တၢ်လံာ်ဝါလံာ်ဝါ, ဟးကယီကယီတဲဝဲ ပှၤနၤဒီးအကျီၢ်ဖါတံၢ်ဖိတဒုန့ၣ်န့ၣ်, လဲၤလီၤလံ လဲၤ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  အိ တၢ်တဲဝဲလၢပှၤဒုးဘျၢၣ်ပြၢလၢပနၢ်နၤဧၢ, တၢ်တဘျီန့ၣ်ဒုး တၢ်လီၢ်တတီၤန့ၣ်ဒုး လဲၤထံၣ်လၢပှၤဒုးဘျၢၣ်ပြၢပနၢ်နၤ ပှၢ်ပနၢ်ရၢၢ်န့ၣ်ဒုး ပှၤဒုးဘျၢၣ်နၤ ပှၢ်ပှၤလီညါစ့န့ၣ် တဝဲတဂၤတပူၣ် တဂၤတပူၣ်န့ၣ် မနုၤတဂၤဒုး အီၣ်ဘၣ်စ့ကၤကၤဝဲန့ၣ်ဒုး ပှၢ် ဘၣ်ဆၣ်သနာ်က့ မ့မ့ၢ်လၢကျီၢ်ဒုး ပှၤတဒုးဘျၢၣ်ဝဲဘၣ်, ပှၤဒုးဘျၢၣ်ပြၢကျီၢ်န့ၣ် ပှၤတထံၣ်ဘၣ်နၤ, အိၣ်န့ၣ်ထံလီၤလၢပှၤဒုးဘျၢၣ်ပြၢဝဲဒၣ်လၢ ပနၢ်သ့ၣ်တဖၣ်လီၤနၤ. ဖဲန့ၣ်ဒီး ပှၢ် ဖိၣ်ဃဲဖးဃၢဃာ်န့ၣ်ဒုး ကွၢ်လီၤအသးဒုး ပှၢ် ယအဲၣ်ဒိးဒုးဘျၢၣ်ပြၢဝဲဒၣ်ယကျီၢ်ဒီးပနၢ်နၤဧၢ, မ့ၢ်ပှၤကအဲၣ်ယၤနၤ, နဒုးယစ့တအိၣ်အါဘၣ်နၤ, ယစ့အိၣ်လီၤ 15 ဘးက့ၤလီၤနၤ, အဃိန့ၣ်ဒုးဒီး ယကလဲၤ စးစးဘၣ်ပှၤကညီထံၣ်နၤ, မတၤကဒုးဘျၢၣ်ပြၢဝဲဒၣ်ယကျီၢ်ဒီးပှၤပနၢ်လဲၣ်နၤ. တုၤဖဲန့ၣ်ဘျီန့ၣ် တၢ်တဲလၢဖိၣ်ဃဲဖးဃၢဃာ်န့ၣ် ဒိးထီၣ် လဲၤဒိးဝဲဒၣ်ကျီၢ်တဒုန့ၣ်န့ၣ်, ပှၢ်ကျီၢ်တဒုန့ၣ်ဒုး အနၢၤဒုးမၤတံၢ်လီၤ တဲဝဲ အခိၣ်သၣ်ဃံတတိၢ်န့ၣ် နခးဒီးကျိမးတနုာ်ဘၣ် တဲဝဲ အမၤတပှၢ်တၢၢ်န့ၣ်, တုၤမ့ၢ်လၢအစံးလိ ဖိၣ်ဃဲဖးဃၢဃာ်တဂၤန့ၣ် တုၤမ့ၢ်လၢအစံးလိဝဲဒၣ်ကျီၢ်တဒုန့ၣ် အခိၣ်သၣ်ဃံမ့ၢ်ဂ့ၤ အနၢၤမ့ၢ်ဂ့ၤ တုၤလၢအဝဲမၤတပှၢ်ကတၢၢ်န့ၣ် တဲဝဲ မ့ၢ်ဘၣ်ဘျၢၣ်ဒီးသ့ၣ်နာ်က့ ဘျၢၣ်သ့ၣ်နာ်က့သ့ၣ်ကါ တဲဝဲ, ဝ့ၢ်တမီၣ်န့ၣ်ညါ, ဖးဆူၣ်ညါမး အဃိန့ၣ်ဒီး ဖဲန့ၣ်န့ၣ် ပှၤသဝီဖိတကျါန့ၣ်န့ၣ် ကွၢ်လီၤဝဲဒၣ်ဖးဃၢဃာ်န့ၣ် ဟးဒိးဒီး အဝဲအကျီၢ်ဖါဖိတဒုန့ၣ် ဟးဝ့ၤဝီၤတဝီတဝီ, ဟးကွၢ်တၢ်လံာ်ဝါလံာ်ဝါလီၤဒီး ပှၤသဝီဖိအိၣ်တဂၤက့နၤ တၢ်တဲဝဲ ပှၢ်တၢ်ကွၢ်ထီၣ်ဝဲဒၣ်ဖးဃၢဃာ်မဲာ်န့ၣ် တဲဝဲ ဖိဒိၣ်ခွါ, ဒီးနကျီၢ်တဒု နဟးဒိးဒီးကျီၢ်တဒုယါလီၤဟီ, ယတထံၣ်ဘၣ်ပှၤဒိးကျီၢ်နီတဘျီလဲၣ်နၤ, နမၤလၢကျီၢ်တဒု နဒိးလၢကျီၢ်တဒုယါလီၤဟီနၤ, ဝ့ၢ် နကမၤယါလီၤအံၤနကျီၢ်တဒုန့ၣ် အလၢ်ဖးဃၢဃာ်ကွၢ်လီၤဝဲဒၣ်ဖါတံၢ်တဂၤန့ၣ်မ့ၢ်တဲ ပှၢ်တံၢ်, ယဟးလိာ်ကွဲ ယဟးကွၢ်ပျီဒီးတၢ်ယဲလဲၣ်နၤ, ဒီးယကျီၢ်ဖိတဒုဒီး အဝဲဒၣ်နၢ်လိၤမး, ယဒိးနၤသ့ၣ် ပှၢ်အ့စ့လီၤ တၢ်ယသိၣ်လိဃာ်ဘျဲလံမး ယကျီၢ်ဖိတဒုန့ၣ်န့ၣ်, ဖဲန့ၣ်န့ၣ် တဲဝဲဒၣ် ပှၢ်လၢတၢ်ကပၤနာ်က့ ပှၤဒုးဘျၢၣ်ဝဲဒၣ်ပနၢ်အိၣ်တဖှဲးယဲနၤ, န့ၣ်တဖှဲးဒုးတမ့ၢ်ကီးလၢ အဝဲဒၣ်ပှၤဘၣ်လီကျိၣ်လီစ့ဒိၣ်ဒိၣ်မုၢ်မုၢ်ဘၣ်, ပှၤဒုးဘျၢၣ်တဘျီမး ပှၤလီလီၤဝဲဒၣ်ခံဘးသၢဘးလီၤန့ၣ်တတီၤဒုဒီး ဖဲလီၤဒီးဖးဃၢဃာ်န့ၣ် လဲၤကွၢ်တၢ်လၢပှၤဒုးဘျၢၣ်ဝဲဒၣ်ပနၢ်လၢအပှ့ၤဆံးတတီၤန့ၣ်ဘျီန့ၣ်န့ၣ်, ပှၢ်ဝဲလဲၤဆ့ၣ်နီၤဃဲနၤ, လဲၤဆ့ၣ်နီၤလၢအကျီၢ်တဒုန့ၣ် ခီၣ်ထံးန့ၣ် မူၤတံၢ်ဒီးကျီၢ်တဒုန့ၣ်ဃဲ, ပှၢ်လဲၤကွၢ်တၢ်ကပၤလီၤန့ၣ် ပှၤဟဲဃီၤလၢအအိၣ်တဂၤခံဂၤအံၤနၤ တၢ်တဲဝဲ, ဝ့ၢ်ခွါ, ဒီးနကျီၢ်တဒုဒီး နၢ်လိၤဒၣ်လဲာ်, ယကျီၢ်တဒုနၢ်လိၤဝဲသၢနၤ ယအဲၣ်ဒိးလၢ ယကအဲၣ်ဒိးဒုးဘျၢၣ်ပြၢဝဲဒၣ်ယကျီၢ်ဒီးသုပနၢ်ယဲနၤ, သုပနၢ်လၢအဒူဖျဲၣ်တဒုလဲၣ်နၤ, လၢအဘျၢၣ်ဒၣ်ဖျဲးဖျဲးအိၣ်ဖျဲၣ်တဒုလဲၣ်, ယအဲၣ်ဒိးဒုးဘျၢၣ်ပြၢဝဲဒၣ်ဒီးယကျီၢ်တဒုအံၤနၤ, အဃိန့ၣ်န့ၣ် ယစ့အိၣ်ဝဲဒၣ် 15 ဘးလီၤ, ယကလီဝဲဒၣ် 15 ဘး, မတၤလၢကဒုးဘျၢၣ်ပြၢဝဲဒီးယကျီၢ်လဲၣ်. ဖဲန့ၣ်ဘျီန့ၣ် တၢ်တဲလၢဖိၣ်ဃဲဖးဃၢဃာ်န့ၣ် တဲထီၣ်တၢ်ကတိၤယါန့ၣ် တထံၣ်ဝံၤလီၤန့ၣ် ပှၤဖှဲန့ၣ်တဖှဲးဒ်တၢ်ထၢထီၣ်စ့တဂၤတဘးအံၤနၤ လၢအကျီကျါန့ၣ် တၢ်အိၣ်ဖဲန့ၣ်အဂၤ 30 40 ညါ ဒီး ပှၤလီတၢ်ဖဲန့ၣ်တတီၤန့ၣ်ဒုး ပှၤလီတၢ်အဆံးတစဲးမး တမ့ၢ်ဒ်သိးလၢဝဲဖးဒိၣ်လၢပှၤလီဝဲဒၣ်စ့ဒီပူၣ်ဒီကထၢရၢၢ်န့ၣ်အလီၢ်ဘၣ်. မ့မ့ၢ်လၢပှၤလီစ့အဆံးလီၢ်တဖှဲးန့ၣ်ဒုး ပှၤဖိၣ်ဃဲဖးဃၢဃာ်န့ၣ်ဒုး အိၣ်တဂၤလီၤ. မ့မ့ၢ်လၢအဂၤတဖှဲးန့ၣ်ဒုး အိၣ်ညါအဂၤ 10 ဘျဲၣ်န့ၣ် တၢ်စိာ်ဝဲဒၣ်တဂၤတဘးတဂၤတဘးတုၤလၢပှဲၤထီၣ် 15 ဘးလီၤန့ၣ် တၢ်ဟ့ၣ်လီၤဝဲဒၣ်လံ ဖိၣ်ဃဲဖးဃၢဃာ်န့ၣ် ဟ့ၣ်လီၤဝဲဒၣ်စ့ 15 ဘးန့ၣ် လၢကဒုးဘျၢၣ်ဝဲဒၣ်အကျီၢ်တဒုန့ၣ်ဒီး ပှၤပနၢ်ဖးဖါတံၢ်တဒုန့ၣ်လီၤ. ဖဲန့ၣ်ဆၢကတီၢ်လီၤန့ၣ် ပှၤပနၢ်ဖးလၢအဝဲတဒုန့ၣ်ဒုး ပှၤခွဲးလီၤညါခီၣ်ဒ့န့ၣ် ခွံးခွံးဟီၣ်ခိၣ်ဖျိးညါတကၢတကၢတကၢလၢအလီၢ်ခံတကပၤန့ၣ် တဲဝဲ ဃ့ဘူၣ်လီၤညါဝဲဒၣ်ဖိၣ်ဃဲဖးဃၢဃာ်ကျီၢ်ဖးပျိၢ်ဖိတဒုန့ၣ် တဲဝဲ ဃ့ဘူၣ်လီၤဝဲလဲၤလိနၤ. ဖဲန့ၣ်နာ်က့ ဖိၣ်ဃဲဖးဃၢဃာ်န့ၣ် ဒဲလီၤဝဲဒၣ်ကျီၢ်တဒုန့ၣ် ဃဲးဖဲးဖဲးတဲဝဲ အိၣ်ခိးဒံး အိၣ်ခိးဒံး မၤဒံးတဂ့ၤ. ဖဲန့ၣ်ကျီၢ်တဒုန့ၣ် အိၣ်နၢ်လိၤတံၢ်တဲဝဲ တမၤဒံးဘၣ်နၤ. ဒီးဖဲန့ၣ်န့ၣ် တၢ်တဲဝဲဒၣ်လၢ ပှၤထၢကျိၣ်ထၢစ့ထၢဖှိၣ်လိာ်သးစ့ ပှဲၤထီၣ်လၢတဂၤ 15 ဘးဘျီန့ၣ်န့ၣ် ပှၤလၢကရၢၢ်တဖျၢၣ်နးပူၤန့ၣ်ဒုး ပှၤဖိၣ်ဃဲဖးဃၢဃာ်တဲဝဲဒၣ် ကရၢၢ်တဖျၢၣ်အပူၤဒုး နပျဲဘျၢၣ်ကျီၢ်ပနၢ်ပံၣ်ဝဲလဲၣ်နၤ, ကရၢၢ်လီၤပှီၤဟးဂီၤလၢာ်လီၤ. ဒီးဘျၢၣ်လီၤလၢပျီခၢၣ်သးန့ၣ် မၤလၢပျီဖးလဲၢ်ပူၤန့ၣ် အါယါတကဲလၢစ့ပျီပူၤန့ၣ် ဖဲလီၤဒီးပှၤလဲၤမူၤလီၤပှၤကျီၢ်ပှၤပနၢ်ဖးဒိၣ်တဒုန့ၣ်လံနၤ. ပှၤပနၢ်ဖးတဒုန့ၣ်ဒုးဘူၣ်တၢ်တဲနၤ, ပှၤမူၤလီၤလၢစ့ပျီပူၤ ပှၤပျီဖးလဲၢ်ထီၣ်သးတပူၤဘျီန့ၣ်န့ၣ် ပှၤကပျဲဘျၢၣ်လိာ်သးဝဲဒၣ်ဒီးဖိၣ်ဃဲဖးဃၢဃာ်ကျီၢ်လီၤ. ဖဲမီၢ်န့ၣ် တၢ်တဲဝဲဒၣ်လၢပှၤပျဲလီၤပှၤပနၢ်ဟဲလူၤဘျၢၣ်ဒၣ်ဖိၣ်ဃဲဖးဃၢဃာ်ကျီၢ်တဆၢကတီၢ်န့ၣ် ဖိၣ်ဃဲဖးဃၢဃာ်န့ၣ် ကွၢ်လီၤကျီၢ်ဖးပျိဖရံန့ၣ်တဝဲ, ယသိၣ်လိနၤကွဲးလၢအဂ့ၤကတၢၢ်န့ၣ် ယါထီၣ်. ဖဲမီၢ်န့ၣ် ဖိၣ်ဃဲဖးဃၢဃာ်ကျီၢ်တဒုနာ်က့ ကိးထီၣ်ညါ အိၣ်ဘၣ်န့ၣ် ဒ်ကီးန့ၣ် ဖုလီၤလံနၤ ဝါလီၤဒ်ကီးန့ၣ် ဘျၢၣ်ဝဲန့ၣ် တကၠိဖိဒီးဖိၣ်ဃဲဖးဃၢဃာ်ကျီၢ်တဒုန့ၣ်န့ၣ် ဖှဲးညါဝဲတၢ်တီတီဝဲဒၣ်လၢ ပှၤတဒူၣ်န့ၣ် ပနၢ်ဖးတံၢ်တဒုန့ၣ် အကိာ်ဘိန့ၣ်န့ၣ် ခွံတထံၣ်ဃီန့ၣ်န့ၣ် ကိာ်ဘိတဘိန့ၣ် လီၤလဲၤဟုၣ်ဒၣ်တဲဝဲ ဒီးကိာ်ဘၣ်တီတီဖဲအကိာ်ယူၢ်ကသါဝဲန့ၣ် ဖဲန့ၣ်ဒီးကိာ်ယူၢ်တဘိန့ၣ်န့ၣ် ထီၣ်တဲထုးဘျီန့ၣ်န့ၣ် ပနၢ်ဖးဒူဖးဒိၣ်တဒုန့ၣ်န့ၣ် အကိာ်ဘိထီၣ်သၢဖျၢၣ်လွံၢ်ဖျၢၣ်ညါတဒုန့ၣ် ဒုးလီၤရံးအီထီခိၣ်ဖီဒီး ရံးထၢကနၤန့ၣ် ပှၤဖဲန့ၣ်လီၤဒီး ဖိၣ်ဃဲဖးဃၢဃာ်ဒဲစုပှီၢ်ခီၣ်သူၣ်ဝံၣ်သးဆၢနံၤဝဲပျီကဒီဒဲညါစုတဂၤလီၤနၤ သီၣ်ညါဖးဖီဖးဖးကလါန့ၣ် ပှၤလဲၤစံၣ်ဃီညါလၢအကျီၢ်ဖးပျိဖိန့ၣ်န့ၣ် တဲဝဲ ပှၤနၤဒုးနထံဆးလီၤနၤ ကဘၣ်မ့ၢ်ကါအံၤနၤ နၤအံၤဒုး ပှၤဖဲန့ၣ်ဘျီန့ၣ် ပှၤတဒူၣ် ပှၤသဝီဖိတဒူၣ်န့ၣ်ဒုး ပှၤကၠီၣ်ထံထီၣ်အသးလံနၤ လဲၤကွၢ်လီၤမ့မ့ၢ်လၢ ပနၢ်ကစၢ်တဂၤန့ၣ်ဒုး ဆ့ၣ်နီၤဟီၣ်လံ. ဖဲလီၤဒီးဖိၣ်ဃဲဖးဃၢဃာ်န့ၣ် လဲၤကွၢ်ဃီဒီး အ့ ဒီးလီၤသးကညီၤက့လဲၣ်နၤ ပှၤကျီၢ်ပှၤပနၢ်ကစၢ်တဂၤ ဆ့ၣ်နီၤဟီၣ်ယၤဒုးဒီး ဖဲန့ၣ်ဘျီဒီးပှၤ ဖိၣ်ဃဲဖးဃၢဃာ်န့ၣ် လဲၤဟံးဝဲဒၣ်စ့တဝဲ ဖဲဘျီန့ၣ် အစ့အိၣ်ဝဲဒၣ်အဘး 30 လံ. ဖဲန့ၣ်ဆၢကတီၢ်န့ၣ်ဒုး စ့အိၣ် 30 ဘျီဒီး ဆိကမိၣ်သးဃဲဃဲ အါ တဝီညါဒုးတပ့ၢ်ဒံးဘၣ်နၤ, စ့အိၣ် 30 ဒုး ယကျီၢ်ဒုးတလီၤဘှံးဒံးဘၣ်. ယကဃ့ဘူၣ်ဒီးစးဝါပှၤကညီသီတဂၤလၢကဘျၢၣ်ပျဲဘျၢၣ်ပြၢဝဲဒၣ်ဒီး ယကျီၢ်ဟဲနၤ. ဖဲန့ၣ်ဘျီဒီး တၢ်တဲလၢပှၤသဝီဖိလၢတၢ်စူးဖှိၣ်လိာ်သးစ့ဂၤဘၣ်ဂၤဘၣ်ဖှဲးန့ၣ်န့ၣ် လၢအကျီၢ် လၢအပနၢ်စိတဖှဲးန့ၣ် လၢအပနၢ်အသံတဖှဲးန့ၣ်န့ၣ် တဖှဲးန့ၣ်န့ၣ် တၢ်ဟဲဃီၤလၢဖိၣ်ဃဲဖးဃၢဃာ်န့ၣ် တဝဲ ဖိဒိၣ်ခွါဧၢ နကျီၢ်တဒုဒုးဘျၢၣ်ဂ့ၤဒိၣ်မး. အဃိန့ၣ်ဒုး ပကစူးဖှိၣ်လိာ်သးစ့ဒီဖှဲးဒီးလီၤ တဘျီညါဒုး ဒီးတဂၤဃီဝဲဒၣ်လၢအပနၢ်သံတဂၤနာ်က့ဒုး တၢ်ဟဲဃီၤလၢ ဖိၣ်ဃဲဖးဃၢဃာ်အီၤအံၤလီၤနၤ တဝဲ ခွါဧၢ ဖိဒိၣ်ဧၢ ခွါဧၢ ကၠီဧၢ ပှၤဟဲဃီၤန့ၣ် တဲဒၣ်ဂၤမံၤဂၤမံၤကိးဂၤဒဲးန့ၣ် တဝဲ ပှၤနကျီၢ်တဒုဒုး မ့ၢ်လဲၤဘျၢၣ်ပြၢဒီးပှၤပနၢ်လၢဝဲဖးဒိၣ်ပူၤဒုး လဲၤဘျၢၣ်ဝဲန့ၣ် ပှၤမၤရ့နကျီၢ်တဒု ဘျၢၣ်ဒၣ်ဒုး ခိၣ်နူာ်ဂ့ၤတံၢ်နၤ အဃိန့ၣ်ဒုး မ့ၢ်လဲၤဘျၢၣ်လၢဝဲဖးဒိၣ်ပူၤန့ၣ် အဃိန့ၣ်ဒုး ပကက့ၤထုးထီၣ်စ့တဂၤလၢပစ့အိၣ် တဂၤလၢပစ့အိၣ်န့ၣ် ပကက့ၤထုးထီၣ်ပစ့တဝဲ. ဖဲန့ၣ်ဘျီဒီး ဖိၣ်ဃဲဖးဃၢဃာ်န့ၣ် တဲဝဲဒီး အၢဒီး မ့ၢ်မၤန့ၣ်ဒီး မၤတကိးယါန့ၣ်န့ၣ် မ့ၢ်ကန့ၣ် ဝံၤလီၤခဲဒုး ယစ့အိၣ်ဘး 30 လံ ယစ့အိၣ် 30 လံ. ဖဲန့ၣ်န့ၣ် တၢ်တဲလၢပနၢ်ကစၢ်လၢအသံတဂၤန့ၣ်န့ၣ် အမံၤလၢဖးနၢ တဲဝဲ ဖးနၢ ပှၤဖးနၢတဂၤန့ၣ်ဒုး စဲးဝဲဒၣ်လၢအဝဲဖိၣ်ဃဲဖးဃၢဃာ်အကျီၢ်ယံလီၤနၤ. ပှၤတၢ်ဟဲဃီၤလၢအအိၣ်န့ၣ် တၢ်တဲဝဲ ပှၤ ခွါဧၢ နကျီၢ်တဒုဒုး ပှၤလဲၤဘျၢၣ်လၢဝဲဖးဒိၣ်ပူၤန့ၣ်နၤ. အဃိန့ၣ်ဒုး တလိၣ်ဘၣ်ခွါ ယစ့အိၣ်ဝဲဒၣ်သၢပီၢ်ယံနၤ. အဃိန့ၣ်ဒုး ပကစူးဖှိၣ်လိာ်သးစ့ကိးဂၤဒဲး ပကလဲၤဒုးဘျၢၣ်ပြၢလၢဝဲဖးဒိၣ်လၢသထ့အကျါလီၤ. အဃိန့ၣ်ဒုးန့ၣ် ပကစူးထီၣ်လိာ်သးစ့ တလိၣ်ဆိ တလိၣ်ဆိကမိၣ်ဆံးတဂ့ၤ ပစ့မ့ၢ်ဆိနာ်က့န့ၣ် တလိၣ်ဘၣ်. ပှၤကျီၢ်ဘျၢၣ်ဂ့ၤယါဒုး တထံၣ်ဘၣ်နီတဘျီဘၣ်လၢတၢ်အိၣ်မူတစိၤအံၤဒုးန့ၣ်. ဖဲန့ၣ်န့ၣ် ပှၤပှၤသဝီဖိဖဲန့ၣ်တဖှဲးလၢ အဝဲဒၣ်အကျီၢ်အပနၢ်စိတဖှဲးလၢ ဖိၣ်ဃဲဖးဃၢဃာ်အပျဲၢ်အကျီၢ်တဒုန့ၣ် ဘျၢၣ်နၢၤဝဲတဖှဲးန့ၣ်န့ၣ် ဟဲဃီၤလၢဖိၣ်ဃဲဖးဃၢဃာ်အိၣ်ဒီဖှဲးလီၤန့ၣ် တၢ်က့ၤလၢအဒၢးန့ၣ် တၢ်က့ၤဃ့အဖိစ့တနီၤ တၢ်က့ၤဃ့အမါစ့တနီၤ တၢ်က့ၤဃ့အမံၤပှၢ်စ့တနီၤ တၢ်ထၢဖှိၣ်ထီၣ်ဝဲန့ၣ် ပှၤတၢ်အိၣ်ဒၣ်လွံၢ်မၢညါ တဲဝဲန့ၣ်ဒုး စ့လွံၢ်မၢန့ၣ်ဒုး ပှၤဟ့ၣ်လီၤဝဲဒၣ်လၢဖိၣ်ဃဲဖးဃၢဃာ်အိၣ်န့ၣ် တဲဝဲ. ဖဲန့ၣ်ဒုး မ့မ့ၢ်လၢဝဲဒၣ်လၢဖးနၢတဂၤန့ၣ်ဒုး ကလဲၤစးထီၣ်ပှဲၤလီၤနၤ. ဖးနၢဒုး ပှၤတဲဝဲ ခွါပီယခံတဲဝဲ ပကလဲၤဝဲဒၣ်လၢပှဲၤဖးဒိၣ်ပူၤလီၤ တဘျီညါဒုး ပကလဲၤ ဒုးဘျၢၣ်ပြၢဝဲဒၣ်လၢသထ့သ့ၣ်အဖှဲးအကျါလီၤ. အဃိန့ၣ်ဒုး ပကလဲၤလီၤနၤ တၢ်နံၤညါဒုး ပီထီၣ်လိာ်သးခံဒီးဖှဲးန့ၣ် လွဲၤလံနၤ. ပှၤပီၢ်ညါ ကျီၢ်ဖးပျိၢ်ဖိအခံန့ၣ် ဒီဖှဲးန့ၣ် တၢ်တဲဝဲ ပှၤ ဖ ဖဲလီၤန့ၣ် ဖိၣ်ဃဲဖးဃၢၣ်ဃးနာ်က့လဲၤယ့ၢ်လီၤနၤ, မိၢ်ဝဲဒၣ် အကျီၢ်ဖးပျိၢ်ဖိတဒုန့ၣ် လဲၤလၢပီၣ်လီၢ်သးခံတဖှဲးန့ၣ် တဲထီၣ်နဲၣ်ထီၣ်နဲၣ်ထီၣ်နဲၣ် တဲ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 လီၤလဲၤဝဲဒၣ်န့ၣ် လဲၤတုၤဝဲဒၣ်လၢပှၤသထ့ဘျုးဘျၢၣ်ပြၢပနၢ်ကျါလံ, တဘျီညါန့ၣ်ဒုန့ၣ် ဖဲန့ၣ်န့ၣ် ပှၤပှၤကိးပသူကလၢ်နၤ ဝ့ၢ်ဖးသူဘျၢၣ်ဖးဝါဘျၢၣ်ဘျၢၣ်ဘျၢၣ်ဝ့ၢ်, ဝ့ၢ်လၢအဝဲတဖှဲးန့ၣ်ဒု ဘျၢၣ်ခွဲးထီၣ်ကိာ်ဘိန့ၣ် ခွဲးထီၣ်ကပၤန့ၣ် ခွဲးထီၣ်ဒီးဒံၣ်ချံန့ၣ် ဝ့ၢ်ဘျၢၣ်နၤဝ့ၢ် ပှၤသီၣ်ပြိပာ်ကနၤဝဲဒၣ်လၢတၢ်ပနၢ်ဘျၢၣ်ပြၢတၢ်လီၢ်န့ၣ်န့ၣ်, ပှၤဖဲန့ၣ်ဘျီဒုဒု မ့မ့ၢ်လၢ ဖိၣ်ဃဲဖးဃၢၣ်ဃးန့ၣ်ဒု အကျီၢ်တဒုနာ်က့ဒုပှၤနၤ ကွၢ်တၢ်ဃဲဃဲ အိၣ်ဃိဒိၣ်လီၤ, မၤသးဒ်သိးလၢပှၤတကျၢပှၤတခီဘၣ် အကျီၢ်တဒုန့ၣ် နၢ်ဟးလိာ်တၢ်ဒု ဒီးအကစၢ်မူအီၤန့ၣ် အကစၢ်ဒဲဘၣ်ကပၤဖဲဖဲ အိၣ်ဃိဒိၣ် အိၣ်ဃိဒိၣ်, ဖးပျိၢ်ဖိဧၢ အိၣ်ဃိဒိၣ် အိၣ်ဃိဒိၣ်တဝဲ, ဖဲန့ၣ်ဘျီဒီးအကျီၢ်တဒုန့ၣ် နၢ်ဟးလိာ်တံၢ်နၤ, ပှၤဘျုးဘျၢၣ်ပြၢပနၢ်ဖဲန့ၣ်ဝံၤဘျီန့ၣ် ပှၤ ပနၢ်လၢသထ့လၢအဝဲတဂၤန့ၣ်ဒု အပနၢ်တဒုန့ၣ်ဒု ပှၤနၤနၤနၤ တၢ်တဲဝဲဒၣ် ဘျၢၣ်ပှၤညီနာ်က့ဒု အါယၤသံန့ၣ် ဘျၢၣ်ဝဲဒၣ်ပှၤပနၢ်ရၢၢ်န့ၣ်ဒု ပှၤပနၢ်လၢအဂၤတရၢၢ်န့ၣ်ဒု ဘျၢၣ်အီၤတနၢၤနီတဒုဘၣ် တၢ်ဖးဒိၣ်တဒုဝဲဒၣ် နကွၢ်ဂီၤညါအိၣ်ညီပာ်ကၠါ ပာ်ကၠါန့ၣ် သူဒီးအဝါပာ်ကၠါတဝဲ ဖးသူဝါပာ်ကၠါတဒုန့ၣ်ဒု ပှၤမၢယၢနၤန့ၣ် ပှၤဘျၢၣ်အီၤတနၢၤနီတဒုဘၣ် ဖဲန့ၣ်ဆၢကတီၢ်န့ၣ်ဒု ပှၤသထ့ဖးဒိၣ်လၢဝဲတဂၤန့ၣ်ဒု လဲၤကဝီၤထီၣ်ဝဲဒၣ်စ့န့ၣ် ဒီးပအူဒၣ်ရဲၣ် ဝ့ၢ်ပှၤကအ့ၣ်လိာ်သးဟီဒီး ဖဲန့ၣ်တဆၢကတီၢ် ပှၤအဝဲပနၢ်ဖး ပာ်ကၠါကွ့လ့ဖးဝါဒုန့ၣ် ဘျၢၣ်ပှၤညီတနၢၤဒံးဒီး လၢသထ့ဖးဒိၣ်လၢဝဲဒၣ် ကလဲၤထုးထီၣ်ပှၤစ့လံဒီး ပှၤပှဲၤဘိကပြုၢ်ဖဲနီၤနၤ ပှၤကအ့ၣ်လိာ်ဆိးက့လိာ်သးနၤ ဖဲန့ၣ်ဒု မ့မ့ၢ်လၢ ပနၢ်ဖးသူတဒုန့ၣ်ဒု ဘျၢၣ်ဝဲဒၣ်ဖးပာ်ကၠါတဒုန့ၣ်တနၢၤဘၣ်တဝဲ, ဖဲန့ၣ်ဒီးတၢ်တဲလၢဖးပာ်ကၠါတဒုန့ၣ် ဘျၢၣ်ညါဝဲဒၣ်ကျီၢ်ဖး အဝဲပနၢ်ဖးသူတဒုန့ၣ် ပၢပၢဒုတထံၣ်ဃီန့ၣ်န့ၣ် ပနၢ်ဖးသူတဒုန့ၣ်န့ၣ် အကိာ်ဘိကၢ်ဒီးသံဝဲဒၣ်ဖဲန့ၣ်လီၤ. ပှၤဖဲန့ၣ်လီၤ သထ့လၢအဝဲလၢအကျီၢ် လၢအပနၢ်ဖးပာ်ကၠါတဒုန့ၣ်ဒု ပှၤလဲၤဖီၣ်ထီၣ်ပှၤစ့တဘိန့ၣ်ဒု ဂဲၤကလံၣ်ညါကိးပသူညါ ဝ့ၢ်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 ဒီးဖှဲးန့ၣ်န့ၣ် တဂၤလၢဖှဲးလီၤတဝဲ, ပှၤမ့မ့ၢ်လၢအဆိသထ့လၢအဆိတဖှဲးန့ၣ်ဒု ပှၤနၤသူၣ်ပှံထီၣ်သးပှံထီၣ်တၢ်တဝဲ ကွၢ်တၢ်တမုာ်နီတစဲးဘၣ် အိၣ်ညါမၢယုၢ်တဂၤတဂၤန့ၣ် အဖှဲးတဂၤလၢဖှဲးလီၤ. ဒီးပှၤသဝီဖိန့ၣ်အိၣ်ဃူလိာ်သးခံဖှဲးတဝဲ အိၣ်ဝဲဒၣ်သထ့လၢ ပနၢ်ဖးသူတဖှဲး ဒီးသထ့လၢ ပနၢ်ဖးကွ့လ့ ဖးပာ်ကၠါတဖှဲးတဝဲ အိၣ်ဝဲဒၣ်ခံဖှဲးန့ၣ်ဒု တၢ်ခံဖှဲးန့ၣ်ဒု သူၣ်တမုာ်သးတမုာ်လိာ်သးနီတဖှဲးလၢၤဘၣ်နၤ ဖဲန့ၣ်ဘျီန့ၣ်ဆၢကတီၢ်န့ၣ် မ့မ့ၢ်လၢအဆိတဖှဲးန့ၣ်ဒု ဘှ့ၣ်လၢကၠီသထ့လၢအဆိတဖှဲးန့ၣ် အိၣ်ညါဘှ့ၣ်ယုၢ်နၤ တသီၣ်တသဲလၢၤဘၣ် မ့မ့ၢ်လၢအဝဲတဖှဲးန့ၣ်ဒု ကိးပသူညါ ဝ့ၢ်ဝါ ဝ့ၢ်ဝါန့ၣ် ပြိပာ်ဖဲန့ၣ်ဆၢကတီၢ်န့ၣ်န့ၣ် ဖဲန့ၣ်န့ၣ် တၢ်တဲလၢဖးနၢတဂၤန့ၣ်န့ၣ် အဝဲဖိၣ်ဃဲဖးဃၢၣ်ဃးအကျီၢ်လဲၤဘျၢၣ်သံဝဲဒၣ်ပနၢ်တဂၤန့ၣ်န့ၣ် အမံၤလၢဖးနၢတဂၤန့ၣ်န့ၣ် ဝၢ်လီၤလံတဝဲ ဖးနၢန့ၣ်ဝၢ်လီၤလံ ဖးနၢဝၢ်လီၤဘျီန့ၣ် ဖးနၢတဲဝဲဒၣ်ဝ့ၢ် သထ့လၢအနၢၤတဖှဲးန့ၣ်န့ၣ်တဝဲ ပှၤသထ့ဖးဒိၣ်ဧၢ, ယကအဲၣ်ဒိးဒုးဘျၢၣ်ပြၢဝဲဒၣ် ယကျီၢ်ဖိတဒုအံၤဒီး နပနၢ်ဖးဖးဒိၣ်လၢအဘျၢၣ်တၢ်တဒုန့ၣ်န့ၣ် နကလီဒီးစ့ဆှးလဲၣ်နၤ, ဝ့ၢ် ပှၤကိးပသူထီၣ်ညါလၢဒီဖှဲးန့ၣ်တဝဲ ကွၢ်လၢနစ့အိၣ်န့ၣ် ဟဲပာ်လီၤန့ၢ်လၢကၠီလီၤ စ့လၢအကလီၢ်လၢအကကွဲၢ်လၢအကဘီသ့ၣ်န့ၢ်လၢကၠီလီၤ, တလိၣ်ဘၣ် ကွၢ်လၢနစ့အိၣ်န့ၣ်, ပှၤသထ့တဂၤန့ၣ်ဒုးတီၢ်ဒိၣ်လီၤသးတံၢ်နၤ, ဒီးပနၢ်ဖးပာ်ကၠါတဒုနာ်က့ဒုးတမ့ၢ်လၢဆိယဘၣ်, ဘျၢၣ်တၢ်ဒုးထံဆးလီၤနၤ, အဃိန့ၣ်ဒုးဒီး ကဒုးဘျၢၣ်ပြၢဝဲဒၣ်ဒီးဖိၣ်ဃဲဖးဃၢၣ်ဃးကျီၢ်ဖးပျိၢ်ဖိလီၤ. ဖဲန့ၣ်ဘျီဒီး ဖးနၢန့ၣ်လဲၤတဲဝဲဒၣ် ယစ့ဒုး ပစ့ဒုးတအိၣ်အါဘၣ်, ပစ့အိၣ်ဝဲဒၣ်သၢမၢလွံၢ်မၢလီၤအဃိန့ၣ်ဒီး ပကလီဝဲဒၣ်ကၠါအံၤလီၤနီၤ. ဒီးတၢ်ဖဲန့ၣ်ကၠိန့ၣ် သၢမၢလွံၢ်မၢဒီး တစှၤဘၣ်နၤ နကဘၣ်မၤတၢ်ညါ လၢအနံၣ်လၢအဆံမးန့ၣ် ကန့ၢ်သၢမၢလွံၢ်မၢလီၤ ဆိကမိၣ်န့ၣ်. ဖဲန့ၣ်ဘျီဒီး ပှၤ ဖဲန့ၣ်န့ၣ် ဖးနၢန့ၣ် လဲၤဟဲဃီၤလၢတၢ်တဲလၢဖိၣ်ဃဲဖးဃၢၣ်ဃးန့ၣ်တဝဲ, ခွါဧၢ ဟ့ၣ်လီၤစ့ခါအံၤန့ၣ်, ပစိာ်ဖှိၣ်ထီၣ်လိာ်သးစ့ကျါန့ၣ် ပကလီဝဲဒၣ်လွံၢ်မၢကၠါအံၤဝံၤလီၤနီၤ. ဒီးဖိၣ်ဃဲဖးဃၢၣ်ဃးတဲ ဒီးခွါ မၤဘၣ်စၢၤလွံၢ်မၢကၠါလီၤနၤ, မၤအါပစ့တအိၣ်ယဘၣ် ပစ့အိၣ်ပှဲၤလီၤဒီး ပကဒုးမၤလီၤပှဲၤလီၤနီၤ အဃိန့ၣ်ဒီး ဘၣ်လံ ပကပျဲဘျၢၣ် ပပြၢပာ်စၢၤ ပကလီဆိပာ်စၢၤပှဲၤဘၣ်လီၤနၤ. ဖဲလီၤန့ၣ် တၢ်တဲဝဲဒၣ်လၢတဲလိာ်သးတၢ်ခံဂၤန့ၣ် ဝံၤလီၢ်ခံဘျီန့ၣ်န့ၣ် လဲၤဃီၤလံနၤ. မ့မ့ၢ်လၢဖးနၢတဂၤန့ၣ် လဲၤဃီၤဟ့ၣ်လီၤစ့လံ လဲၤပာ်လီၤစ့လၢ ဒဲးလူၤကၠံအိၣ်ဖဲန့ၣ်အိၣ်တဂၤယဲနၤ. ပှၤဒဲးလူၤကၠံဖဲန့ၣ်ဒုးတဲဝဲ okay ဟဲပာ်လီၤလံလွံၢ်မၢလံတဂၤန့ၣ်န့ၣ် သထ့နၤမး, ပှၤသထ့ကွၢ်လီၤဒုး ပှၤလွံၢ်မၢတတတၢ်အ့စ့လၢတၢ်ဂ့ၢ်လီၤစ့လွံၢ်မၢတၢ်ပာ်လီၤဝဲယဲၢ်မၢ မ့မ့ၢ်လၢသထ့ဂၤန့ၣ်ဒုး, တဲဝဲတၢ်ပာ်လီၤဝဲယဲၢ်မၢန့ၣ် တဲဝဲ အံၤ နကျီၢ်တဒုန့ၣ် ဘျၢၣ်ယပနၢ်မနုၤန့ၣ် ယဟ့ၣ်ခီလီပျၢ်နနၤတမၢဒံးတဲဝဲ. ဖဲန့ၣ်ဒုးပှၤ ဖိၣ်ဃဲဖးဃၢၣ်ဃးလၢအသးပူၤန့ၣ် နံၤကမှံထီၣ်ကယီကယီ, အဝဲတမၢန့ၣ်ဒုးယၤလီၤတံၢ်လံနၤ. မ့မ့ၢ်လၢအဂၤရၢၢ်န့ၣ်ဒုး ယသကိးဖိဒၣ် တရၢၢ်ဒုး ယကဟ့ၣ်လီၤက့ၤခဲလၢာ်လီၤ ယကဟံးတမၢလီၤမး. ဖဲန့ၣ်ဘျီန့ၣ် ဖိၣ်ဃဲဖးဃၢၣ်ဃးန့ၣ် လဲၤဃီၤလၢဖါနၢအိၣ်န့ၣ် တဲဝဲ ခွါဧၢ, အယဲၢ်မၢမ့ၢ်ဟ့ၣ်လီၤဝဲ သထ့တၢ်န့ၣ် မ့ၢ်ပာ်လီၤဝဲယဲၢ်မၢန့ၣ် အဝဲတမၢန့ၣ် ယကဟံး, မ့မ့ၢ်အဝဲလွံၢ်မၢန့ၣ် နီၤလီၤက့ၤသးဒီး နပျဲၢ်ဖိပျဲၢ်လံၤလၢ ပဖှဲးကျါအံၤန့ၣ် တဲဝဲ. ဖါနၢတဲဝဲ အၢ တလိၣ်ဘၣ်, ဟ့ၣ်နၤန့ၣ် ဟံးနၤတမၢတမၢ ယဲၢ်ပီၢ်ခံမၢသ့ၣ်တဘၣ်နီတမံၤဘၣ် ဘၣ်နီတမံၤဘၣ်တဲဝဲ. အ့ဟ့ ဖးဃၢၣ်ဃးတဲဝဲ ကန့ၣ်ဘၣ်လံနၤ, အၢ တမၢလီၤ ယကဟံးတမၢလီၤ. ခံဂၤန့ၣ် တဲလီၤသးတၢ်နံၣ်နူနံၣ်နူနံၣ်နူ ဖဲန့ၣ်ဘျီန့ၣ် ပှၤပှဲၤကစးထီၣ်လၢပှၤကဒုးဘျၢၣ်ပြၢဝဲဒၣ် အဝဲဖးဃၢၣ်ဃး ဖိၣ်ဃဲဖးဃၢၣ်ဃး အကျီၢ်ဖးပျိၢ်ဖိဒီး ပနၢ်ဖးတံၢ်ဖးပာ်ကၠါဒုန့ၣ်လီၤနၤ. ဖဲန့ၣ်ဘျီန့ၣ်န့ၣ် တၢ်တဲလၢကဘျၢၣ်ပြၢလီၤ. သထ့ဖးဒိၣ်တဂၤန့ၣ် အိၣ်လၢတၢ်ဖၢခိၣ်န့ၣ်န့ၣ် ဆ့ၣ်နီၤကွၢ်လီၤတၢ်ကယီကယီတဲဝဲ. ပှၤကိးပသူထီၣ်လံနၤ သထ့တဂၤန့ၣ်ဒုး ဒဲစုပီၢ်ခီၣ်ဒီးပျဲၢ်ဖိပျဲၢ်လံၤဒီဖှဲးနၤ. မ့မ့ၢ်လၢသထ့လၢအစိတဖှဲးနာ်က့ဒုး အိၣ်ဃူဝဲဒၣ်ဒီးဖိၣ်ဃဲဖးဃၢၣ်ဃးအဖှဲးတဲဝဲ. ယပနၢ်ဖးသံတဒုဒုး ယသးတမုာ်ဘၣ် ယကအိၣ်ဃူဝဲဒၣ်လၢကျီၢ်တဒုအံၤထံၣ်နၤ. အဝဲတဖှဲးန့ၣ်ဒုး သထ့လၢအဝဲဖှဲးန့ၣ်ဒုးလၢ အစိတဖှဲးန့ၣ်န့ၣ် ပှၤသထ့အစိတဖှဲးန့ၣ်ဒုး အိၣ်ဃူဝဲဒၣ်ဒီးဖိၣ်ဃဲဖးဃၢၣ်ဃးဖှဲးဒၣ်တဲဝဲ ဒဲစုပီၢ်ခီၣ်ဂဲၤကလံၣ်ကပၢ်ကဝ့ၤ, တနီၤနီၤဒုးမူၤ တနီၤနီၤဒုး မူၤရ့လီၤမံအိၣ်မံတနီၤလံ, တနီၤနီၤဒုး ပှၤဘၣ်ဖဲမူၤထီၣ်လၢသီန့ၣ် ဂဲၤကလံၣ်ပၢ်ဝ့ၤမုၢ်ပီးလီၤနၤ. ဖဲန့ၣ်ဘျီန့ၣ်န့ၣ် ပှၤပျဲလီၤဝဲဒၣ်ပှၤပနၢ်ဖးဖးပာ်ကၠါတဒုန့ၣ်လံနၤ. ဖဲဘျီန့ၣ် ပှၤပနၢ်တဒုန့ၣ်ဒုးမၤယုၢ်နၤ အိၣ်ညါကွၢ်ညါတၢ်မၤယုၢ်န့ၣ် နကွၢ်န့ၣ်ပျံၤဘၣ်ယၤလံဒီး ကိာ်ဘိန့ၣ်ထီၣ်ညါတကပၤခံဖျၢၣ်န့ၣ် ပှၤတီၤယုၢ်နၤန့ၣ် ပနၢ်ဖးတဒုန့ၣ်ဒုး ဖးပာ်ကၠါတဒုန့ၣ်န့ၣ် မ့မ့ၢ်လၢဖိၣ်ဃဲဖးဃၢၣ်ဃးကျီၢ်ဖးပျိၢ်ဖိတဒုန့ၣ်ဒုး နီၢ်ဆံးဆံးဖိလီၤ. တဒိၣ်ပသ့ဒံးဘၣ် ဒိၣ်တတုာ်ဒံးဘၣ် ကျီၢ်ဖးပျိၢ်ဖိတဒုန့ၣ်ဒုး လဲၤလီၤယ့ၢ်လီၤနၤ. တဆံးတလၢယ့ၢ်ဘၣ် ဖးဒိၣ်ဖိတဒုညါက့ ဝၢ်လီၤလံ. ဖဲဘျီန့ၣ် ပှၤပျဲဘျၢၣ်ဝဲဒၣ်ကျီၢ်ဒီးပနၢ်လံနၤ. ပှၤပနၢ်တဒုန့ၣ် ဘျၢၣ်ညါဝဲဒၣ်ဖိၣ်ဃဲဖးဃၢၣ်ဃးကျီၢ်ဖးပျိၢ်ဖိတဒုန့ၣ် ဆွံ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 န့ၣ် ဖိၣ်ဃဲဖးဃၢၣ်ဃးကျီၢ် အကျီၢ်ဖးပျိၢ်ဖိတဒုန့ၣ် တၢ်တဲလၢဖးပျိၢ်ဖိတဒုန့ၣ်ဒုး ဆှီညါဆွံဆွါဆွံဆွါ ပှၤဘျၢၣ်အီၤတဘၣ်ဘၣ်စဲနၤ. ပှၤဘျၢၣ်တ့ၢ်ညါခိၣ်သၣ်ဃံန့ၣ် ထံထံန့ၣ် ပှၤဆှီညါဆွံဆွါ ကြီညါဝဲဒၣ်အနၢၤန့ၣ် သီၣ်ညါကျိးကျိးကျးကျး ကျိးကျိးကျးကျးန့ၣ် ဘျၢၣ်လိာ်သးခံဒုန့ၣ်န့ၣ် ပှၤနကွၢ်ဟီၣ်ခိၣ်ဒၢခုၣ်လံလူဒၣ်တဲဝဲတပျၢ်ဖိဘျီန့ၣ်န့ၣ် ဖးပျိၢ်ဖိဖှဲးထီၣ်ဒီးလံနၤ တၢ်ထံၣ်ဃီန့ၣ် ဘၣ်တီတီ ဖးပာ်ကၠါတဒုန့ၣ် အကိာ်ဘိန့ၣ် ကိာ်ယူၢ်န့ၣ် ဆွံကနၤန့ၣ် ကိာ်ဘိတဘိန့ၣ် လီၤလဲၤဟုကနၤန့ၣ် ဖဲန့ၣ်ဘျီန့ၣ် တၢ်တဲလၢပှၤပနၢ်ဖးပာ်ကၠါတဒုန့ၣ်န့ၣ် သံဝဲဒၣ်လီၤ. ဖဲန့ၣ်ဘျီန့ၣ် ပှ့ၤသထ့တဂၤန့ၣ်ဒုး သူၣ်တမုာ်သးတမုာ်လၢၤဘၣ် လၢအစိတဂၤန့ၣ်ဒုး လၢအကျီၢ်အပနၢ်ဖးပာ်ကၠါတဂၤန့ၣ်ဒုး သးတမုာ်လၢၤဘၣ်နၤ အကျီၢ်အပနၢ်ဖးပာ်ကၠါတဒုးသံဒုး ပှၤတၢ်ဆ့ၣ်နီၤဟီၣ်ညါဒီးပျဲၢ်ဖိဒီတဝီန့ၣ် ဆ့ၣ်နီၤဟီၣ်ညါဒီဖှဲးန့ၣ် တၢ်တဲဖဲန့ၣ်ဘျီန့ၣ် ဖိၣ်ဃဲဖးဃၢၣ်ဃးဒုးသးခုနာ်က့ဒုးတသးခုဒိၣ်ဒိၣ်ဘၣ် ဘၣ်မနုၤဃိလဲၣ်န့ၣ်လၢ သထ့အပနၢ်သံယါန့ၣ်အဃိန့ၣ်န့ၣ် အဝဲသူၣ်ကိၢ်သးဂီၤလၢပှၤကမၤ ပှၤကကူၣ်အၢကူၣ်သီဘၣ်ဖုးအီၤတဲဝဲ ဘၣ်ယိၣ်န့ၣ်ထံၣ်လၢပှၤကမၤသံဘၣ်ဖုးအကျီၢ်ဒီး ပှၤကကူၣ်အၢကူၣ်သီဘၣ်ဖုးအီၤလီၤ. မ့မ့ၢ်လၢဖါနၢဒီးသထ့လၢအစိဝဲဒၣ်လၢပှၤပနၢ်ဖးပာ်ကၠါတဖှဲးန့ၣ်ဒုး ဝ့ၢ်ကွံာ်ထီၣ်ညါစ့နီၤနီၤ ဖှံထီၣ်ညါစ့န့ၣ် တတဲဝဲလၢသထ့လၢအဝဲဒၣ်န့ၣ် ဖှံထီၣ်ညါစ့န့ၣ် ပှၤသဝီဖိလူၤထၢကလဲာ်လၢ်နၤ ပှၤဂဲၤကလံၣ်ပၢ်ဝ့ၤသူၣ်ခုသးခုစံးကျၢၤသူၣ်စံးကျၢၤသးညီဝဲဒၣ်န့ၣ် တဲဝဲဘၣ်ပိာ်လဲၣ် ဘၢနပနၢ်ဒုန့ၣ် နနာ်အီၤဖးဒိၣ်ညါ အဟၢတိလီၤဒီးကျီၢ်ဖးပျိၢ်ဖိတဒုလီၤဒီး ပနၢ်ဒုဒီးသံအီၤမးန့ၣ် ဘၣ်ပိာ်လဲၣ်နၤ တၢ်ဒဲလီၤညါသးနါပှၢ်ဖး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 ဖဲန့ၣ်ဘျီန့ၣ် တၢ်တဲလၢပှၢ်ဒဲးလူၤကံဟဲဟ့ၣ်လီၤဝဲဒၣ်စ့လၢဖါနၢအိၣ်လံ ဖဲန့ၣ်န့ၣ် ဟဲဟ့ၣ်လီၤစ့လၢဖါနၢအိၣ်န့ၣ် ယဲၢ်မၢ လၢအဝဲဒၣ် သထ့ပာ်လီၤဝဲယဲၢ်မၢတခါန့ၣ်န့ၣ် ဟဲဟ့ၣ်ဃီၤဃဲနၤ ဒီးဖဲန့ၣ်ဘျီန့ၣ် တၢ်တဲလၢဖါနၢန့ၣ် ဟ့ၣ်လီၤဝဲဒၣ် 25 ဘးလၢ ဒဲးလူၤကံတဂၤန့ၣ်အိၣ်န့ၣ် တဲဝဲ ဘျီန့ၣ် အဝဲတမၢန့ၣ် ဟ့ၣ်လီၤဝဲဒၣ်လၢ အဝဲဒၣ်ဖိၣ်ဃဲဖးဃၢၣ်ဃးအိၣ်, ဖိၣ်ဃဲဖးဃၢၣ်ဃးန့ၢ်က့ၤတမၢလံ. တဘျီညါန့ၣ်ဒုး မ့မ့ၢ်လၢအဂၤ အသကိးဖိလၢဖိၣ်ဃဲဖးဃၢၣ်ဃး အသကိးဖိလၢပာ်လီၤဖိၣ်တကိးစ့ကျါန့ၣ်ဒုး ပှၢ် သူၣ်ခုသးခုဂဲၤကလံၣ်ပၢ်ကဝ့ၤညါန့ၣ် တၢ်တဲဝဲဒၣ်ပှၤ တနီၤနီၤဒုးသူၣ်ခုသးခုတပှၢ်တၢၢ်န့ၣ် ပှၤတၢ်လဲၤနၢမူညီဝဲဒၣ်ဖိၣ်ဃဲဖးဃၢၣ်ဃးန့ၣ် ဂၤထံၣ်ဂၤထံၣ်ဒီးတၢ်လဲၤဖီၣ်ဟုညီဝဲဒၣ်ဖိၣ်ဃဲဖးဃၢၣ်ဃးအကျီၢ်တဒုန့ၣ်န့ၣ် တၢ်လဲၤစံးပတြၢၤပသ့ဝဲဒၣ် ဝဲကျီၢ်ဖးပျိၢ်ဖိဒုန့ၣ် တၢ်ဘျုးကီလီၤကျီၢ်ဖိဧၢ နၤဒုးပှၤမ့ၢ်ကီလၢနထူမဲာ်ညါန့ၣ်န့ၣ် နကဘျၢၣ်နၢၤဒံးပှၤကညီအဂၤဖးအဂၤ ကဘျၢၣ်နၢၤဒံး ပနၢ်ဒုဖးဒုဒီး နကစၢ်နာ်က့ဒီးကထိးတီၤထီၣ်ကဒီးဝဲ ဒီးပှၤနာ်က့ဒီး ပကအီၣ်ဘၣ်အီဘၣ်ပီဂီၤနခံလံ တဘျီညါဒီးအီၣ်ဘၣ်ကီလံတစဲးနမှဲးလံ အီၣ်ဘၣ်ပီဂီၤနခံတစဲးနမှဲးလံ နဘၣ်ဆၣ်နာ်က့ဒီး ပလိၣ်ဘၣ်ဒံးခါဆူညါလၢနကပှၤနၤ နကဘျၢၣ်နၢၤဒံး အဝီတဖၣ်အဂီၢ်နၤ ဖဲန့ၣ်ဘျီန့ၣ် ဖိၣ်ဃဲဖးဃၢၣ်ဃးကျီၢ်တဒုန့ၣ် ဒုးသူၣ်ခုသးခုက့ၤ တုၤဝဲဒၣ်လၢပှၤလဲၤစံးဘျုးစံးဖှိၣ်အီၤကန့ၣ်ဘျီဒီး အိၣ်ညါဆၢထၢၣ်ညါဘျၢယုၢ်ကနၤ အိၣ်ညါဃိဒိဘံၣ်လီၤညါမဲာ်ကွံကွံန့ၣ် တဲဝဲဒၣ်လၢဖးဃၢၣ်ဃးကျီၢ်ဖးပျိၢ်ဖိတဒုန့ၣ်န့ၣ် ဖဲလီၤဒီးဖိၣ်ဃဲဖးဃၢၣ်ဃးနာ်က့ဒုး ပှၤသးခုယဲနၤ သးခုနာ်က့န့ၣ် သးတမံၤန့ၣ် အသးတမုာ်ဘၣ် ဘၣ်မနုၤဃိလဲၣ်န့ၣ် ဘၣ်အံၤလၢပှၤကဟဲခးသံဘၣ်ဖုးအကျီၢ် ဒီးပှၤကဟဲကူၣ်သံဘၣ်ဖုးအီၤ ပှၤကဟဲကူၣ်သံဘၣ်ဖုးအကျီၢ်အဃိန့ၣ်န့ၣ် ပှၤဝဲန့ၣ် အိၣ်ဖဲသဝီတဖျၢၣ်နၢ်ပူၤနာ်က့ဒုး သူၣ်တမုာ်သးတမုာ်ဘၣ် တုၤလၢတၢ်ပြၢဝဲဒၣ်ဒ်သိးလၢ ပှၤဘျၢၣ်ပြၢလိာ်သးကျီၢ်ယါန့ၣ်ဝံၤ ပှၤလီလိာ်သးဝံၤလီၤန့ၣ်န့ၣ် ပှၤက့ၤလၢတဂၤဟံၣ်တဂၤလၢဟံၣ် မ့မ့ၢ်လၢသထ့လၢအစိဝဲဒၣ်လၢဖးဃၢၣ်ဃးကျီၢ်ဖးပျိၢ်ဖိဘျၢၣ်ဝဲတဖုန့ၣ်ဒုး က့ၤဒၣ်ရဲၣ်တဝီဃီလီၤ တတဲဒၣ်နီတမံၤလၢၤဘၣ်လီၤန့ၣ် တၢ်က့ၤကိးကးဝဲဒၣ်ဒီးအဝဲပနၢ်တဒုန့ၣ်အညၣ်န့ၣ် တၢ်က့ၤဝဲဒၣ်ဒီဖုန့ၣ် တၢ်က့ၤလၢကၠီ မ့မ့ၢ်သထ့လၢအစိလၢ ပနၢ်ဖး ပာ်ကၠါတဒုန့ၣ်တဖုန့ၣ်ဒုး တၢ်ဟဲ သထ့တဂၤန့ၣ်ဒုး တၢ်ဟဲဝဲဒၣ်လၢဖးဃၢၣ်ဃးအိၣ်တဲဝဲဒၣ် ဖိဒိၣ်ခွါဧၢ, နကျီၢ်တဒုဒုးဘျၢၣ်ဂ့ၤဒိၣ်မး, အဃိန့ၣ်ဒုးန့ၣ် ပကလဲၤဝဲဒၣ်လၢပှဲၤဒိၣ်ထီၣ်တကဲး, လၢမဲာ်ညါန့ၣ် သဝီဖးဒိၣ်ဖဲန့ၣ်တဖျၢၣ်ဒံး တၢ်လီၢ်တတီၤန့ၣ်ဒုး အါတက့ၢ်လၢသထ့လဲၤလဲၤလီၤအဃိန့ၣ်ဒုး နကလဲၤဒုးဘျၢၣ်ပြၢဝဲဒၣ် နကျီၢ်ဖးပျိၢ်ဖိတဒုဖဲန့ၣ်ဧါ, စ့လၢတၢ်လၢဘူၣ်လၢစ့လၢ ပမ့ၢ်လီၤတၢ်လၢဘူၣ်လၢစ့လၢစ့လၢဘူၣ်လၢစ့တရၢၢ်န့ၣ်န့ၣ် လၢပှၤကလဲၤပာ်လီၤစ့န့ၣ် ဖါတံၢ်သထ့ကထုးထီၣ်ဒၣ်ဝဲန့ၢ်နၤခဲလၢာ်လီၤ. အရ့ဒိၣ်လီၤလၢနၤန့ၣ် လဲၤမူၤလီၤနကျီၢ်တဒုဘၣ်လီၤ. ပမ့ၢ်အီၣ်န့ၣ် ပကဟ့ၣ် ဖါတံၢ်ကဟ့ၣ်နၤဝဲဒၣ် ဒ်သိးတကလးန့ၣ် မ့မ့ၢ်လၢအအိၣ်တ့ၢ်တရၢၢ်န့ၣ်န့ၣ် ဖါတံၢ်ကဟံးခဲလၢာ် ဝံၤတၢ်တဲဒၣ်ဖိၣ်ဃဲဖးဃၢၣ်ဃးဆိကမိၣ်လီၤထံၣ်ဃီဒုး ပှၤမ့ၢ်န့ၢ်ဘၣ်ညီတကလးဒုးလဲၤကဲဝဲသုနၤ, တဲဝဲအၢ ဖါတံၢ် ဖါတံၢ်သထ့ဧၢ, နမ့ၢ်တဲတၢ်အၢတိၤယါန့ၣ်ဒီး တီဒီးနတၢ်အၢၣ်လီၤ, နမ့ၢ်တတီဒီးနတၢ်အၢၣ်လီၤဘၣ်ဒုး ယတလဲၤဘၣ်, နမ့ၢ်ဟ့ၣ်ယီၤတက ယကျီၢ်တဒုမ့ၢ်နၢၤ ယကျီၢ်မ့ၢ်နၢၤန့ၣ် ပမ့ၢ်နၢၤန့ၣ် နမ့ၢ်ဟ့ၣ်ယၤတကလးမး ယကလဲၤလီၤ. ဖဲန့ၣ်ဘျီန့ၣ် ဖိၣ်ဃဲဖးဃၢၣ်ဃးန့ၣ်အီၤ တုၤမ့ၢ်လၢသထ့တၢ်အၢၣ်လီၤလံ ဖိဒိၣ်ခွါဧၢ, နမ့ၢ်နၢၤတပှၢ်ကတၢၢ်န့ၣ် ယကဟ့ၣ်နၤတကလး တလိၣ်ကိၢ်ဘၣ်. ဖဲန့ၣ်န့ၣ် ပှၤဖဲန့ၣ်ဘျီန့ၣ် ဖိၣ်ဃဲဖးဃၢၣ်ဃးန့ၣ် ဒုးလုၢ်ဒုးလုၢ်ဝဲဒၣ်ကျီၢ်ဖးပျိၢ်ဖိဒုန့ၣ် ထံဃဲဃဲန့ၣ်, ဒုးလုၢ်ဝဲထံလီၤန့ၣ် ဒုးအီဝဲဒၣ်ထံလၢအဆှံတဝဲ တဲဝဲဒၣ် ပှၤဖးပျိၢ်ဖိဧၢ, နကဘၣ်လဲၤဒံးတတီၤဒံးအီၤ, နကဘၣ်လဲၤဘျၢၣ်ပြၢကျီၢ် နဘၣ်လဲၤဘျၢၣ်ပြၢတၢ်အိၣ်တတီၤဒံးအဃိန့ၣ်ဒုး, ယကဘၣ်သ့ၣ်ဒုးကဒုးဘျၢၣ်ပြၢကနၤကတၢၢ်တၢ်တဝီအံၤလီၤ ဆူမဲာ်ညါန့ၣ်ဒုး ယတမၢနလဲၤဘျၢၣ်ပြၢလၢၤဘၣ် ဘၣ်သ့ၣ်န့ၣ်န့ၣ်, ဖဲန့ၣ်ဒုးဒီး ပှၤ မၤမနုၤ တၢ်တဝီအံၤဒုး မ့ၢ်တနၢၤဘၣ်ဒုး ကမၣ်လၢကၠီဝဲဒုးအဃိန့ၣ်ဒုးဒီး မၤမနုၤတၢ်တဝီအံၤဒုး တဲဒၣ်ကျီၢ်ဖးပျိၢ်ဖိတဒုန့ၣ်ဒုး ဘၣ်ဖဲပှၤဒိၣ်ထီၣ်သီလၢပှၤသွံၣ်ဆူၣ်ထံဆူၣ်န့ၣ်, တၢ်အၢၣ်လီၤဝဲဒၣ်ကစၢ် တၢ်ဘံၣ်ဆံးလီၤဝဲဒၣ်မဲာ်ကွ့ၤကွ့ၤန့ၣ် တၢ်အၢၣ်လီၤဝဲဒၣ်ကစၢ်လံ. ဖဲလီၤန့ၣ် တၢ်လၢဖိၣ်ဃဲဖးဃၢၣ်ဃးန့ၣ် ဒုးလုၢ်အထံ ဒုးလုၢ်ဝဲဒၣ်ကျီၢ်တဒုန့ၣ် ထံဃဲဃဲဘျီန့ၣ်န့ၣ်, တၢ်တဲလၢဖးနၢတၢ်န့ၣ်န့ၣ် ဟဲလီၤဒၢၣ်အီထံယဲၢ်နၤဧၢ ဟဲလီၤဘျီန့ၣ် ဟဲထံၣ်ဝဲဒၣ်လၢဖိၣ်ဃဲဖးဃၢၣ်ဃးလီၤန့ၣ် ဟဲဖီၣ်ဟုဝဲဒၣ်ဖးဃၢၣ်ဃးန့ၣ် တဲဝဲ, ပှၤဖိဒိၣ်ခွါဧၢနၤ, ပှၤတၢ်ဘျုးတၢ်ဖှိၣ်လီၤ ပှၤနကျီၢ်တဒုဒုးဘျၢၣ်ဒုးတကွဲးလီၢ်လီၢ်ဒုးလီၤပျံၤတံၢ်နၤ ဘျၢၣ်ဂ့ၤတံၢ်နၤနကျီၢ်တဒုအံၤဒုး, ပှၤဖဲန့ၣ်ဖးနၢတၢ်နာ်က့စံးဘျုးစံးဖှိၣ်ဝဲဒၣ်ဖးဃၢၣ်ဃးလဲၤလၢ်နၤ, ဖဲလီၤတၢ်ဒၢၣ်ထီၣ်ထံလီၤတၢ်က့ၤထီၣ်လီၤန့ၣ် တၢ်ကိးဝဲဒၣ်ဖးဃၢၣ်ဃးန့ၣ် တဲဝဲ, ခွါဧၢ က့ၤအီၣ်မ့ၤတယၤလၢယဟံၣ်တဝဲ ဖဲလီၤဒီးဖးဃၢၣ်ဃးန့ၣ် မူၤထီၣ်က့ၤဒၣ်ဒီးကျီၢ်တဒုလီၤန့ၣ် က့ၤထီၣ်ဝဲဒၣ်လၢဖးဃၢၣ် အဝဲဒၣ်ဖးနၢဟံၣ်န့ၣ်, လဲၤအီၣ်မ့ၤဒၣ်ဒီးဖးနၢန့ၣ်တဝဲ, တၢ်လဲၤအီၣ်မ့ၤအီၣ်ထံဝံၤလီၤန့ၣ် တၢ်လၢဖးဃၢၣ်ဃးတဂၤန့ၣ်ဒုး အဟံၣ်တအိၣ်ဖဲန့ၣ်ဘၣ်, အဃိန့ၣ်ဒီး တၢ်တဲလၢဖးဃၢၣ်ဃးန့ၣ် ကွၢ်ထီၣ်ဖးနၢတဂၤန့ၣ် တဲဝဲခွါဧၢ, ယကမံအိၣ်ကိးနၤဖဲနဟံၣ်ဖဲတနွံအီၤအဃိန့ၣ်ဒီး, လီၢ်ခံတနွံန့ၣ် ယကျီၢ်န့ၣ် ကဘၣ်လဲၤဘျၢၣ်ပြၢဝဲဒၣ်လၢသထ့ဖးဒိၣ်တၢ်လီၢ်အဃိန့ၣ်ဒုးဒီး, နၤနာ်က့ဒီးကဘၣ်ပီယခံတဝဲ, ကွ့ၢ်ဖးနၢတဝဲဒီး ပှၤခွါဧၢ နလိၣ်ကိၢ်ဝဲလဲၣ်နၤ, မ့ၢ်ဘၣ်လဲၤ မ့ၢ်လၢနကျီၢ်တဒု မ့ၢ်လဲၤဘျၢၣ်ပြၢဒုး ယကလဲၤဝဲဒၣ်သုနၤ, ယလဲၤတဂၤမးတကးဘၣ် ယကလဲၤကွဲဃုာ်ဒီးယဒ့မုၣ်တဝဲ, နအဲၣ်ဒိးထံၣ်ဘၣ်ယဒ့မုၣ်က့ဧါနၤ, ယဒ့မုၣ်အိၣ်တဂၤက့နၤတဝဲ, ယကလဲၤကွဲပျၢ်ဒီးယဒ့မုၣ်တဝဲ, ယဒ့မုၣ်န့ၣ်ဒုးမုၣ်ကနီၤစီဆှံဒ်လၢပှၤနၤ, ဂ့ၤလီၤ ဒိၣ်ဝဲမုၣ်ဒုးဂ့ၤလီၤ နာ်က့နကွၢ်ဂ့ၤယၤတဂ့ၤယၤဒုးတသ့ၣ်ညါဘၣ်. ဖဲန့ၣ်ဘျီဒီးပှၤနၤ ဖိၣ်ဃဲဖးဃၢၤဃာ်နၤတဲဝဲ အၢ ဘၣ်နီတမံၤဘၣ်နၤ, မ့ၢ်ကန့ၣ်ဒီး ယကမံဘၣ်ယၤလၢနဟံၣ်တနွံအီၤတဲနၤ. ဖဲန့ၣ်ဘျီဒီး ပှၤဖးနွံတဲဝဲ အၢ ခွါ မံဟီ မံဟီ, ဘၣ်ကိၢ်ဘၣ်ဂီၤနီတမံၤတဂ့ၤနၤ. ဖဲန့ၣ်ဘျီန့ၣ် ဖးနွံတဂၤန့ၣ်န့ၣ် တဲဝဲဒၣ် ခွါဧၢ နကျီၢ်န့ၣ် အအီၣ်မနုၤလဲၣ်နၤ. အၢ ဒီးအီၣ်မးဝဲဒၣ်လီၢ်ဘိကဒံကဒါဒီး ပှၤလၢတၢ်အိၣ်န့ၣ် တၢ်ယကျီၢ်ဒုးဟးအီၣ်တၢ်ခဲလၢာ်လီၤ. အဝဲဒၣ်ပှၤကစၢၢ်ခိၣ်ကျီၢ်ဧဲမ့ၢ်ဧါ, ကွၢ်လၢကတိၤလီၤသ့ၣ်လၢဝၣ်လၢအအီၣ်လၢကၠီ. ဖဲလီၤန့ၣ် ပှၤတၢ်တဲဝဲ ဖဲန့ၣ်ဖးဃၢၤဃာ်န့ၣ် မှံဃာ်ဝဲဒၣ်အကျီၢ်တဒုန့ၣ်ဒုးဂ့ၤတံၢ်လီၤနၤ. တၢ်လဲၤကွၢ်ဃီၤလၢပှၤစ့ဃၢၤန့ၣ်န့ၣ် ဝၣ်အိၣ်ဖဲန့ၣ်ဒီးထူၣ်တၢ်ကိၢ်လီၤန့ၣ် ဝၣ်လၢ်သ့ၣ်လၢဝၣ်လၢ်ဘျီန့ၣ်န့ၣ် ပှၤကျီၢ်တဒုန့ၣ် မှံသးအီၣ်ဆၣ်မူနီၢ်ဘျီန့ၣ် ပှၤတၢ်တဲဝဲသ့ၣ်ဖးဒိၣ်ဖဲန့ၣ်တထူၣ်က့နၤ, တၢ်တဲဝဲလၢကၠီၤတကိၢ်ထူၣ်ဖဲန့ၣ်တထူၣ်ဖးဒိၣ်တထူၣ်ညါ. ဖဲလီၤန့ၣ် တၢ်တဲလၢဖးဃၢၤဃာ်န့ၣ် အကျီၢ်တဒုန့ၣ် တဲဝဲဒၣ်ဖးပျိဖိဧၢ ဟဲက့ၤဃီ ဘျၢၣ်လိသးတဝဲ. တၢ်အကျီၢ်ဖးပျိဖိန့ၣ် ဘျၢၣ်လိသးခွံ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  ပှၤစံးလိဒီးသးလံနၤ, စံးလိသးတဲဝဲဒၣ်ကၠီၤတကိၢ်တထူၣ်န့ၣ်ဒုးပှၤနၤ, ပှၤကပၤဘျိးဘျ့း အကပၤအဘ့ၣ်ကျါန့ၣ် ဖှဲးသးပှၤလီၤတက့ၢ်တက့ၢ်တက့ၢ်ဖဲန့ၣ်ဘျီန့ၣ်န့ၣ် ပှၤဖးဃၢၤဃာ်ကွၢ်လီၤဖးပျိဖိတဒုန့ၣ် တဲဝဲဒၣ်ဖးပျိဖိဧၢ ဘၣ်လံ, ခဲကၢၢ်နနၢၤကဆါတဝဲ, ခဲကၢၢ်တနွံန့ၣ်ဒုး နကဘၣ်လဲၤစံးလိသး နကဘၣ်လဲၤပှဲၤကံပှဲၤဂီၤ နကဘၣ်လဲၤဘျၢၣ်ပြၢအဃိန့ၣ်ဒီး ဘျၢၣ်ဝဲစၢၤကါန့ၣ်ဘၣ်လံ. ဖဲန့ၣ် အကျီၢ်ဖးပျိဖိတဒုန့ၣ် ဘံၣ်ဆံးလီၤဒီးမဲာ်ကြံးကြံးတဝဲ ဘျီန့ၣ် တၢ်အီၣ်ဆၣ်တၢ်ဟဲက့ၤဃီၤဒီးလီၤန့ၣ် ပှၤဖးဃၢၤဃာ်လဲၤဒုးလုၢ်ဝဲဒၣ်ကျီၢ်ထံဒီးလံနၤဧၢ, ဒုးလုၢ်ဝဲဒၣ်ထံမးမးလီၤနၤ ဘျီညါန့ၣ်ဒုး ကတဲာ်ကတီၤဝဲဒၣ်ကျီၢ်ဖးပျိဖိတဒုန့ၣ် နာ်က့ဒုး ပှၤဖျါညါမးယုၢ်နၤ ကျီၢ်တဒုန့ၣ်ဒုး ပှၤတီၤထီၣ်ဒုးဒုးယဲလီၤနၤ. ဖးပျိဖိနာ်က့ဒုး တမ့ၢ်ဖးပျိဖိဆံးဆံးဖိလၢၤဘၣ် တဘျီညါဒုး ပှၤဖံးညၣ်ဟဲက့ၤတီာ်ပှဲၤထီၣ်ဝဲဒၣ်ကယီကယီယဲလံနၤ. နာ်က့မ့မ့ၢ်လၢအချ့တကပၤန့ၣ်ဒုး ချ့ယုၢ်ဒံးလီၤတဝဲ. ဒီးဖဲန့ၣ်န့ၣ် ပှၤဖးနၢန့ၣ် ကွၢ်ထီၣ်ဝဲဒၣ်ဖးဃၢၤဃာ်မဲာ်န့ၣ် တဲဝဲခွါဧၢ ခဲမုၢ်ဆ့ၣ်ဒုး တၢ်ဆၢကတီၢ်ဘၣ်လၢပကဘၣ်လဲၤလၢသထ့တၢ်ဖးဒိၣ်တၢ်ပြၢဖးဒိၣ်လၢပှၤကဘျၢၣ်ပြၢဝဲဒၣ်ဒီးနကျီၢ်လံအဃိန့ၣ်ဒုး ခဲမုၢ်ဆ့ၣ်ဒုးပကလဲၤလီၤ ဂီၤဂီၤန့ၣ် ပကလဲၤလီၤနီၤ. ဖဲဘျီန့ၣ် တၢ်တဲလၢဖးဃၢၤဃာ်န့ၣ် တဲဝဲအၢ ခွါဧၢ တၢ်နၤမံတန့ၢ်လၢၤဘၣ်နၤ ဝဲဒုး အဲၣ်ဒိးလဲၤဒုးဘျၢၣ်ပြၢဒၣ်ယကျီၢ်လံ အဲၣ်ဒိးထံၣ်လံ. ဖဲန့ၣ်ဘျီန့ၣ် တၢ်တဲမုၢ်ဝါထီၣ်မုၢ်ဝါထီၣ် ပှၤကဘၣ်ထၢဆီအိၣ်အိၣ်တဝီခံဝီဖဲန့ၣ်ဘျီန့ၣ်န့ၣ် ပှၤဝဲလၢဒၢးခီၣ်ထံးန့ၣ် ပှၤလ့ၣ်ဟဲသီၣ်လံနၤ. ဖးဃၢၤဃာ်အဖှဲးနၤဧၢ, ပှၤသဝီတဖျၢၣ်န့ၣ်အဖှဲးန့ၣ် ပှၤဖးနၢဖှဲးနၤဧၢ, ဖးနၢဒီးဖးဃၢၤဃာ်အဖှဲးတဖှဲးဃီလၢ ပာ်လီၤစ့ဂၤဘၣ်ဂၤဘၣ်အခီၣ်ထံး ဂၤဆံဂၤဆံ တၢ်ပှဲၤထီၣ်လွံၢ်မၢတဖှဲးန့ၣ်န့ၣ် တၢ်အဖှဲးန့ၣ်လဲၤဒီသဝီနၤ, တၢ်လဲၤကွဲဒၣ်ဒံၣ်ဒီးအဖိဒီးအဖိဒီးအမါ မ့မ့ၢ်လၢ ဖးနၢဒုးကွဲဒၣ်ဒ့မုၣ်တဝဲ, တၢ်ကွဲဒၣ်ဒ့မုၣ်န့ၣ် ပှၤဒ့မုၣ်တဂၤန့ၣ်ဒုး ပှၤတထံၣ်ဘၣ်ကြီကြီဘၣ်နၤဧၢ, တၢ်အိၣ်လၢဟံၣ် အိၣ်လၢဟံၣ်န့ၣ် အိၣ်လၢခါပူၤလီၤနၤ, ဟးထီၣ်တၢ်ချၢတဘျီတဘျီလၢလဲၤလုၢ်ထံလုၢ်နိ ဒီးလဲၤဒီသ့ၣ်မုၣ်ဃိၣ်ဝါလီၤ တၢ်တဲဝဲ. ဖဲန့ၣ်ဘျီဒီး ပှၤနၤ မ့မ့ၢ်လၢဖးဃၢၤဃာ်ဒုးထံၣ်ထီၣ်ပှၤဒ့မုၣ်တရၤရဲၣ်ထံၣ်ဃီဒီး မဲာ်သၣ်ချံခံတိၢ်အံၤဒုး မ့ၢ်ကွၢ်တၢ်လဲၤက့ၤဖဲလဲၣ်ဒုး မုၢ်ဆဲးလီၤဒီတဘ့ၣ်န့ၣ် တထံၣ်လၢၤမုၢ်လၢၤဘၣ်, ထံၣ်က့ၤလီၤလၢပှၤဒ့မုၣ်တခါမၤက့ၤသးကါလဲၤဟီလဲၣ်န့ၣ်. ဖဲဘျီန့ၣ် တၢ်တဲလၢဖိၣ်ဃဲဖးဃၢၤဃာ်န့ၣ် လဲၤဒိးဝဲဒၣ်လၢအကျီၢ်တဒုန့ၣ်ခိၣ်, အကျီၢ်ဖးပျိၢ်ဖိဒုန့ၣ်အခိၣ်န့ၣ် လဲၤလံနၤ ဒီးပှၤသဝီဖိန့ၣ် ပိာ်ခံဒီဖှဲး ပှၤဝဲပှၤလဲၤဒိးလၢလ့ၣ်နၤဧၢ, ပှၤပမၤထီၣ်လၢပှၤပနၢ်န့ၣ် ဒီးကျီၢ်လ့ၣ်န့ၣ် လဲၤညါ ကျီၢ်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  လဲၤကလၢ်န့ၣ် ဟီၣ်ခိၣ်ခုၣ်ပြိပာ်. မ့မ့ၢ်လၢတၢ်မဲာ်ညါဒုး ဖးဃၢၤဃာ်ဟးဒီးအကျီၢ်န့ၣ် ဖိၣ်ဃဲဖးဃၢၤဃာ်န့ၣ် ဒိးထီၣ်အကျီၢ်ဖးဒုန့ၣ်န့ၣ် လဲၤလၢကျဲန့ၣ် လဲၤသးဝံၣ်တၢ်ဃဲဃဲနၤတဲဝဲ. တၢ်လဲၤသးဝံၣ်နၤ ပှၤယကျီၢ်ဖးဖိတဒုအံၤဒုကနၢၤ, ယကျီၢ်ဖးဖိတဒုအံၤဒုကနၢၤ, ပှၤတၢ်လဲၤသးဝံၣ်တၢ်ယၤနဟီနၤဧၢ, ပှၤလဲၤလံနၤ တဲဝဲ ပီၢ်လိာ်သးခံန့ၣ် လဲၤဃီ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  လဲၤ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  တနံၤ တၢ်လဲၤမံလၢကျဲ တနံၤကျဲဘျီန့ၣ်န့ၣ် ပှၤအိၣ်ဘှံးအိၣ်သါဖဲန့ၣ်န့ၣ် ဒီးမုၢ်ဆ့ၣ်ထီၣ်အသီတနံၤမး လဲၤဝဲဒၣ်ကတုၤတဝဲ. ဖဲန့ၣ်ဘျီန့ၣ် တၢ်တဲဝဲဒၣ်ဖိၣ်ဃဲဖးဃၢၤဃာ်န့ၣ် ကွၢ်လီၤဝဲဒၣ်ပှၤသဝီဖိလၢဟဲပိာ်အခံတကျါန့ၣ်ဒုး ပှၤသူၣ်ဆူၣ်သးဂဲၤလၢပှၤကထံၣ်ဘၣ်ဝဲဒၣ်လၢတၢ်ကျီၢ်ဘျၢၣ်ပြၢတဘျီညါဒုး ပှၤလီစ့လၢအကလီၢ်ညါတဝဲအဃိန့ၣ်ဒုးဒီး ပှၤအဲၣ်ဒိးထံၣ်ဘၣ်တၢ်ပြၢဖးဒိၣ်ယါအံၤတဘျီနၤ. ဖဲလီၤဒီးတၢ်မုၢ်ဆ့ၣ်ထီၣ်ဘျီန့ၣ် တၢ်လဲၤဒီးလံနၤ. လဲၤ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  တၢ်တဲလၢဖိၣ်ဃဲဖးဃၢဃာ်န့ၣ်ဒုးကွၢ် လဲၤလၢတၢ်မဲာ်ညါကတၢၢ်နာ်က့ ဃၣ်လီၤအခိၣ်ဒီးကွၢ်ကၠူၣ်ဒီးပှၤဒ့မုၣ်န့ၣ် တဘျီတဘျီတၢ်နံၤထီၣ်ဒီးမိၢ်လံၤမိၢ်လံၤနၤ, မ့မ့ၢ်လၢတၢ်တဲလၢဖးနၢတဂၤန့ၣ်ဒုးတသီၣ်ဘၣ်နၤ, ဖိၣ်ဃဲဖးဃၢဃာ်ကွၢ်ဝဲဒၣ်ဒီးဖးနၢတဂၤန့ၣ် အဒ့မုၣ် ကိးထံၣ်ကိးထံၣ်ယါဘျီဒီး ဖိၣ်ဃဲဖးဃၢဃာ်ကွၢ်လီၤတဘျီလၢ မးမးလီၤဒီး ဖးနၢဒုး ဖးနၢတဂၤန့ၣ်ဒုး ပှၤဆိကမိၣ်ထီၣ်လၢအသးပူၤဒုး ပှၤအံၤဒုးမ့ၢ်ဘၣ်ပ့ၢ်ဒီးအံၤဒ့မုၣ်လံ လီၤတံၢ်လံ, ဖဲန့ၣ်ဘျီန့ၣ်န့ၣ် ပှၤလဲၤဒီးလီၤနၤ, လဲၤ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 တုၤဝဲဒၣ်လၢတၢ်ပှၢ်နကွၢ်လီၤလၢတၢ်လီၢ်တတီၤန့ၣ်ဒုး ပှၤကျိအိၣ်စ့အိၣ်တၢ်လီၢ်တၢ်ကျဲနၤဧၢ, တၢ်တဲဝဲတၢ်လီၢ်တတီၤန့ၣ်ဒုး တမ့ၢ်တၢ်ယိယိဖိ ပှၤယိယိဖိအိၣ်တၢ်လီၢ်ဘၣ်နၤ နကွၢ်လီၤပှၤဟံၣ်ခီၣ်ထံးန့ၣ်အိၣ်ဒီးကသ့ၣ်ကဆီ အါတက့ၢ်လီၤလၢကဆီအိၣ်ကိးဂၤဒဲးလီၤ တဲဝဲ သဝီဖးဒိၣ်တဖျၢၣ်န့ၣ်ဒုး ပှၢ်နကွၢ်လၢန့ၣ်န့ၣ် ဟဲလီၤလံ တဲဝဲ, ပှၤဟဲဒိးညါလၢကဆီဒီးလဲၤလဲၤန့ၣ် အဝဲတဖှဲးန့ၣ်ဒုး သထ့ဖးဒိၣ်တဖှဲးန့ၣ်ဒုး ဟဲလီၤညါလၢကဆီခိၣ်န့ၣ်, ကဆီဟဲလီၤညါတဒု တဒု တဒု တဒု, ဝ့ၢ်ဖိၣ်ဃဲဖးဃၢဃာ်ကျီၢ်တဒုန့ၣ်ဒုး ကိးထီၣ်ညါ ပှၢ်ကိးပသူထီၣ်ဒ်သိးလၢပျံၤတၢ်နၤဧၢ, ဖဲန့ၣ်ဘျီန့ၣ် ဖိၣ်ဃဲဖးဃၢဃာ်ကျီၢ်န့ၣ် ပျံၤဝဲဒၣ်ကဆီနၤဧၢ, ဖဲန့ၣ်ဒုး ဖိၣ်ဃဲဖးဃၢဃာ်ပီၢ်လီၤဝဲဒၣ်ကျီၢ်တဒုန့ၣ် ခိၣ်ဖဲဖဲ, ဖးပျိၢ်ဖိဧၢ, နတဘၣ်ဘျၢၣ်လၢကဆီဘၣ်, နကဘၣ်ဘျၢၣ်လၢ ပနၢ်လီၤ, တမ့ၢ်ကဆီဘၣ်, တၢ်ပီၢ်လီၤဝဲဒၣ်အဝဲဒၣ် အကျီၢ်ဖးပျိၢ်ဖိတဒုန့ၣ် ခိၣ်ဖဲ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 ဘျီဒီး သထ့ဖးဒိၣ်တဂၤဃီလၢ အအိၣ်ဃူ အိၣ်ဝဲဒၣ်တဖှဲးဃီဒီး ဖိၣ်ဃဲဖးဃၢဃာ်တဖှဲးန့ၣ်န့ၣ် သထ့တဂၤနာ်က့ တၢ်ဟဲလီၤလၢကဆီခိၣ်လံနၤ, တၢ်ဟဲလီၤဒီးကဆီ ပှၢ်ကဆီဖးဖးဒိၣ်တဒုန့ၣ်ဒုး အမဲာ်ဖးထီနကွၢ်အိၣ်ညါတကပၤတချံန့ၣ် အမဲာ်ဖးထီန့ၣ် ခွဲးယုၢ်နၤ ဖးထီနကွၢ်ညါဝါဆှံန့ၣ်, တၢ်ဟဲလီၤလီၤန့ၣ် တၢ်ဟဲလီၤလၢဖိၣ်ဃဲဖးဃၢဃာ်အိၣ် ဖိဒိၣ်ခွါဧၢ, ပှၢ်ဖဲန့ၣ်ဒီး ဖိၣ်ဃဲဖးဃၢဃာ်ကွၢ်ထီၣ်ဝဲဒၣ်သထ့ဖးဒိၣ်တဂၤန့ၣ် တဲဝဲ ဘၣ်လဲၤဖါတံၢ်သထ့, ပှၢ်ဖါတံၢ်ဒုးဟဲလီၤတုၤလံ တနံၤညါဒုးန့ၣ်, ပှၢ်နကျီၢ်ဖးပျိၢ်ဖိဒုးန ready လံဧါနၤ, အါ ယကျီၢ်ဒုးယ ready ဖးယံာ်လံနၤ မ့ၢ်ဘၣ်ဃးလၢကဘျၢၣ်ပြၢဒုးလိၣ်ကိၢ်လိၣ်ဂီၤဘၣ်နၤ, တလိၣ်ကိၢ်ဘၣ်, ပှၤအံၤဒုးယနာ်အီၤသပှၢ်ကတၢၢ်လီၤနၤ ဖဲန့ၣ်ဘျီန့ၣ်န့ၣ် တၢ်ပြၢဖးဒိၣ်ဘၣ်လံ, ပှၢ်ပှၤကွံလီၤစ့လၢဘ့လီလၢတၢ်ကပီၤကပၤန့ၣ် ပှၤလီလိာ်သးန့ၣ်က့ လၢအဘၣ်လၢအဆိအိၣ်ကလၢ် တနီၤနီၤလီပြၢလိာ်သးလၢအဆံန့ၣ်အိၣ်ဒီဒူၣ်နၤ, မ့မ့ၢ်လၢဖးနၢဖှဲးပှၤသဝီဖိတဖှဲးလၢဟဲလီၤပီၢ်ဝဲဒၣ်လၢဖိၣ်ဃဲဖးဃၢဃာ်ခံတဖှဲးန့ၣ်ဒုး လီဘ့လီလၢတၢ်ကပၤန့ၣ် တနီၤနီၤန့ၣ် လီညီလီညီသးလၢအမၢန့ၣ်, တဲဝဲသထ့တနီၤနီၤနာ်က့ဒုးလီဘ့လီကလၢ်နၤဖဲန့ၣ်န့ၣ်, ပှၢ်ကဘျၢၣ်ပြၢ ကဘျၢၣ်ပြၢ ကဘျၢၣ်ပြၢ တဲဝဲဖဲန့ၣ်ဘျီန့ၣ်န့ၣ်, ပှၢ်တၢ်တဲလၢသထ့ဖးဒိၣ်လၢအဝဲတဂၤန့ၣ်ဒုးဟဲလီၤလံနၤ, သထ့ဖးဒိၣ်လၢအဝဲတဂၤန့ၣ်ဒီး သထ့ဖးဒိၣ်လၢအပနၢ်သံလၢဖိၣ်ဃဲဖးဃၢဃာ်အကျီၢ်ဘျၢၣ်သံဝဲတဒုန့ၣ် ဖှဲးနာ်က့ဒုး တၢ်ကွံလီၤညါစ့န့ၣ် တဘိၣ်ဒိၣ်တဘိၣ်ဒိၣ်န့ၣ် တဲဝဲတကပၤတကလီၢ်ညါ တၢ်တဘျီညါအံၤဒုး တၢ်တဲဝဲဒၣ်လၢပျၢၤစိၤန့ၣ် စ့တဂၤ စ့မ့ၢ်အိၣ်ညါလၢ လၢအကလီၢ်ဘျီဒုး သထ့လီၤကၠီၤ သထ့လီၤတဲာ်ကျါမ့ၢ်န့ၣ်ကျါဒုး သထ့တမ့ၢ်သထ့ယိယိဖိလၢၤဘၣ်. ဖဲန့ၣ်ဘျီဒီး ပှၢ်လီလိာ်သးဖဲန့ၣ်န့ၣ် အယၤသံနၤ မ့မ့ၢ်လၢဖိၣ်ဃဲဖးဃၢဃာ်ဒုးကွၢ်လၢတၢ်ကပၤဒုး ကွၢ်လီၤကျီၢ်တဒုန့ၣ်ဒုး ကျီၢ်တဒုန့ၣ် ဘံၣ်ဆံးမဲာ်ကြ့ကြ့နၤ, ဝ့ၢ်ကွၢ်လၢန့ၣ် ပှၤပနၢ်ဖးဖးသူနၤဒ့တဒုန့ၣ်ဒုး အနါဒ့ခံန့ၣ်အိၣ်ညါသူဆွဲတၢ်တဲဝဲဒၣ်, ပှၢ်အမိၢ်ပှၢ်တဒုနာ်က့ အယၤတီၤတအံၤန့ၣ် ဟဲလီၤလံ, ပှၤဟဲမူလီၤန့ၣ်, ပှၤဟဲမူလီၤန့ၣ် ပှၤဟဲမူညါ12ဂၤညါ, ပနၢ်ဖးတံၢ်တဒုန့ၣ်ဒုး, ပနၢ်ဖးသူနၤဒ့တဒုန့ၣ်ဒုး ပှၤဟဲမူညါ12ဂၤန့ၣ် တဲဝဲ ပှၤမူအစုဒ့န့ၣ်ခံခီ အခီၣ်ဒ့န့ၣ်ခံခီ, အခီၣ်ဒ့ခံခီ စုဒ့ခံခီန့ၣ် ပှၤဘၣ်မူညါဒီဖှဲးန့ၣ်, ပှၤပျံၤတဲာ် ပနၢ်ဖးတဒုန့ၣ်ဒုး ဖဲန့ၣ်ဘျီန့ၣ် လၢပလီၢ်ဖးလဲၢ်ခၢၣ်သးန့ၣ်န့ၣ်, ပှၤပာ်လီၤစ့လံနၤ သထ့လၢအဖှဲးလၢအဖှဲးပာ်လီၤစ့န့ၣ် ပှၤတကပၤတကလီၢ်န့ၣ် တဲဝဲဖဲန့ၣ်ဒုး အယၤသံနၤ, ကဘျၢၣ်ပြၢလီၤ, ဖဲန့ၣ်န့ၣ်, ဖးပျိၢ်ဖိကယၤလီၤ ဖဲန့ၣ်ဆၢကတီၢ်ဒီး တၢ်တဲဝဲလၢဖိၣ်ဃဲဖးဃၢဃာ်န့ၣ် ဖူလဲၤလီၤဝဲဒၣ်ကျီၢ်တဒုန့ၣ် ဃဲဃဲတဲဝဲ, ဖးပျိၢ်ဖိဧၢ တၢ်တဝီညါဒုးမၤမ့ၢ်နၢၤအီၤ နမၤမ့ၢ်တနၢၤဘၣ်ဒုးတပ့ၢ်ဘၣ်, တၢ်ဝဲဒုးနမၤမ့ၢ်တနၢၤဘၣ်ဒုး, ယၤဒုးယကဘၣ်ကီဘၣ်ခဲဘၣ်ဖုး, နကစၢ်ကဘၣ်ကီဘၣ်ခဲဘၣ်ဖုး, ဘၣ်မနုၤဃိလဲၣ်န့ၣ် တၢ်တဝီန့ၣ်စ့အါဒိၣ်မးအဃိန့ၣ်ဒုးဒီး ဝံသးစူၤမၤလၢမ့ၢ်နၢၤ, ဖးပျိၢ်ဖိတဒုန့ၣ် အၢၣ်လီၤဝဲဒၣ်ကစၢ်န့ၣ် ဘံၣ်ဆံးလီၤဒီးအမဲာ်သၣ်ကြံကြံခံထံၣ်ဘျီန့ၣ်, ပှၤလဲၤပျဲနုာ်လီၤလီၤနၤ သထ့ဖးဒိၣ်တဂၤန့ၣ် ကွၢ်လီၤဝဲဒၣ်ဖိၣ်ဃဲဖးဃၢဃာ်န့ၣ် တဲဝဲဖိဒိၣ်ခွါဧၢ, ပှၤပျဲလီၤပှၤမနုၤလံ, အဃိန့ၣ်ဒီးနဲနၤပျဲလီၤနကျီၢ်ဟီ, ပျဲလီၤနကျီၢ်ဖးပျိၢ်ဖိဟီနၤ, ဖဲန့ၣ်ဒီးဖးပျိဖိဝးလီၤလံတၢ်တဘျီညါန့ၣ်ဒုး တၢ်တဲဝဲ, ဖးပျိဖိဝးလီၤယ့ၢ်လီၤ, လၢပနၢ်ဖးတံၢ်ပသူနၤဒ့လၢန့ၣ်ဒုးဒုး ဟဲဃီၤညါ, ဝ့ၢ်ဟဲလူၤဘျၢၣ်တံၢ်ညါဝဲဒၣ်ဖိၣ်ဃဲဖးဃၢၤဃာ်ကျီဖးပျိဖိတဒုန့ၣ်န့ၣ် လဲၤလိနၤ, ဘျၢၣ်တံၢ်ညါဝဲထူဟးထူခွါထူခွါထူခွါထူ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 ဘျၢၣ်ညါခရံာ်ခရါန့ၣ်, ပှၤခြီခြီခြါခြါကလါန့ၣ်န့ၣ် ပျၢ်တဲလၢဖးပျိဖိတဒုန့ၣ် စီညါဆွံဆွါ ဆွံဆွါ, စီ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 ညါပှၤနၤ, ပှၤဖးပျိဖိဒုကဘျၢၣ်နာ်က့တၢ်ဖးဒိၣ်တဒုန့ၣ်န့ၣ် အကွဲးတအိၣ်ဘၣ်နၤ ဖးပျိဖိကွၢ်လံနၤ, ယကဘျၢၣ်နကိာ်ဘိနၤ ယဘျၢၣ်နၤတချုးတဝၢ်ဒံးဘၣ် ခိးဒံးနၤ နမ့ၢ်လီၤဘှံးထီၣ်တစဲးဒုးနၤအံၤဒုးနကဘျါနၤ, တၢ်ဘျၢၣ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 ်ဝဲန့ၣ် တပျၢ်န့ၣ် ဖးပျိဖိန့ၣ် ပှၤဘျၢၣ်အီၤတဘၣ်နီတထံၣ်ဘၣ်နၤ, ဒီးဖးပျိဖိနာ်က့ဘျၢၣ်တၢ်သူနၤဒ့တဒုန့ၣ် တဘၣ်နီတထံၣ်က့ဘၣ် တၢ်အိၣ်တနၣ်ရံၣ်ခံနၣ်ရံၣ်တီၢ်ပူၤလံနၤ ဘျၢၣ်လဲၤလါနၤ, ဝ့ၢ်မ့မ့ၢ်လၢသထ့လၢအကျီ, အကျီမ့မ့ၢ်လၢဖိၣ်ဃဲဖးဃၢၤဃာ်ကျီတဖုနာ်က့ဒုးကိးပသူန့ၣ်ဒီးကလုၢ်ဘ့ၣ်လံတနီၤနီၤဒုး, ဒီးမ့မ့ၢ်လၢတၢ်တဲဝဲလၢသထ့လၢအပနၢ်သူနၤဒ့တဒုန့ၣ် ဖှဲးနာ်က့ကိးပသူတပှၢ်တၢၢ်န့ၣ် ဒိဒီးတပုၢ်ဒိဒီးမိၢ်န့ၣ်, သီၣ်ညါဆ့ဆ့ဆါဆါကျိကျိကျါကျါ ပူၤပူၤပၤပၤကလါန့ၣ် ဘျၢၣ်ပြၢလံ, ကျီဒီးပနၢ်ဘျၢၣ်လံနၤ, တၢ်ဘျၢၣ်ဒီးဆူမဲာ်ညါအိၣ်န့ၣ် 3 နၣ်ရံၣ်တီၢ်ပူၤလီၤန့ၣ်န့ၣ် တၢ်တဲလၢ ပနၢ်သူနၤဒ့တဒုန့ၣ်လီၤဘှံးလံ, မ့မ့ၢ်လၢဖးပျိဖိတဒုန့ၣ်ဒုး တမၤလၢအဂ့ၢ်ဒံးဘၣ်, အိၣ်လီၤလၢစီၣ်လဲၤလဲၤလီၤနၤ, ပလဲၤသးဆွဲးဆွဲးဆွဲး ပှၤဘျၢၣ်တံၢ်ဝဲသ့ၣ်တဘၣ်ဘၣ်နၤ, ဖးပျိဖိတဒုန့ၣ်ဒုးအကွဲးဂ့ၤဒိၣ်မးနၤ, ပှၤ ဖးဃၢၤဃာ်ကိးထီၣ်လၢအကလုၢ်ဖးဒိၣ်န့ၣ် မ့ၢ်လီၤဘှံးန့ၣ် ဘျၢၣ်တံၢ်ကိာ်ဘိန့ၣ်တဝဲ, ဖးဃၢၤဃာ်နာ်က့ ဃီၤဃာ်ထီၣ်ကလုၢ်ဖးဒိၣ်ညါန့ၣ်တထံၣ်န့ၣ် တၢ်တဲဝဲဒၣ်လၢ အကျီဖးပျိဖိတဒုန့ၣ်ကွၢ်လံနၤ, သူနၤဒ့ ပနၢ်သူနၤဒ့တဒုအံၤဒုး လီၤဘှံးထီၣ်လံ, လီၤဘှံးထီၣ်လံ လီၤဘှံးထီၣ်လံလီၤ, ပှၤဖးပျိဖိပလဲၤအခိၣ်တစဲးဒီး ဖးပျိဖိဖှဲးတီတီ ပနၢ်သူနၤဒ့တဒုန့ၣ် ကိာ်ဘိဒီးလံနၤ ခွံတထံၣ်ဃီန့ၣ်န့ၣ်, သူနၤဒ့ကိာ်ဘိဘိန့ၣ် လီၤထီၣ်တဲပြံကနၤန့ၣ် အကိာ်ယူၢ်အမတၤဒုးအထီၣ်တဲဖဲန့ၣ်ဘျီန့ၣ်န့ၣ်, လၢ တၢ်တဲလၢဖးပျိဖိအနၢၤလိၤန့ၣ်န့ၣ်, ကဲဘူးဝဲဒၣ်ဒီးပှၤကိာ်ယူၢ်တဘိ, တဲဝဲဒၣ်ကဲဘူးဝဲဒၣ်ဒီးပနၢ်သူနၤဒ့တဒုန့ၣ် အကိာ်ယူၢ်န့ၣ်, ကဲဘူးတီလိာ်ဝဲဒၣ်လၢ အဝဲဖးပျိဖိအခိၣ်အနၢၤလိၤန့ၣ်န့ၣ် ဒီးပနၢ်သူနၤဒ့တဒုန့ၣ်သံဝဲဒၣ်န့ၣ်န့ၣ် တၢ်တဲဝဲ, တုၤမ့ၢ်လၢပနၢ်သူနၤဒ့တဒုန့ၣ်သံဘျီန့ၣ်န့ၣ် ပှ့ၤသထ့လၢဖးဒိၣ်လၢအဝဲတဖုန့ၣ်ဒုး ခးထီၣ်ကျိလံနၤဧၢ, ကျိပိၢ်ထီၣ်လီၤလံနၤ, ဒံအီၤဒါအီၤ, ဖဲန့ၣ်ဒုးပှၤ ပှၤ ပရံသးဒူၣ်နာ်က့ဒုး သီၣ်ထီၣ်လံနၤ, ဝ့ၤဧိၤဝါဧိၤ ပဲာ်ဧိၤပာ်ဧိၤ သီၣ်ထီၣ်ကလါလံနၤ, တဘျီညါဒုး မ့မ့ၢ်လၢသထ့လၢအအိၣ်ဝဲဒၣ်ဒီး ဖိၣ်ဃဲဖးဃၢၤဃာ်တဂၤန့ၣ်ဒုး အပျဲၢ်နာ်က့ဝဲလီၤသးဒီဖှဲးလီၤနၤ, တဘျီညါန့ၣ်ဒုး ကဘၣ်လဲၤဟံးစ့တကလီၢ်န့ၣ်ဒုး ကဘၣ်လဲၤဟံးလီၤနၤ. ဖဲန့ၣ်လီၤဒဲးလူၤက့ဟ့ၣ်လီၤဝဲဒၣ်စ့လၢ အဝဲသထ့လၢအအိၣ်ဝဲဒၣ်ဒီး ဖိၣ်ဃဲဖးဃၢၤဃာ်တဖှဲးတဂၤန့ၣ် အိၣ်ဘျီန့ၣ်န့ၣ် သထ့တဂၤန့ၣ် ဟ့ၣ်လီၤဝဲဒၣ်စ့တကလးဆူ ဖိၣ်ဃဲဖးဃၢၤဃာ်အိၣ်တဝဲ, တကလးဒုးတစှၤဘၣ်နၤဝဲန့ၣ်ဒုး တၢ်တဲဝဲလၢသထ့တဂၤနာ်က့ဒုး အၢၣ်လီၤဝဲဒၣ်လၢဖိၣ်ဃဲဖးဃၢၤဃာ်လၢကဟ့ၣ်ဝဲဒၣ်တကလးအဃိန့ၣ်ဒီး တၢ်ဟ့ၣ်လီၤဝဲတကလးပှဲၤပှဲၤလီၤ. ဖိၣ်ဃဲဖးဃၢၤဃာ်ဒုး ဖီၣ်ထီၣ်စ့တကလးဒီးဒုး သူၣ်ခုသးခုလံနၤ. ဖဲန့ၣ်ဘျီန့ၣ် မ့မ့ၢ်လၢဖါနၢရၤန့ၣ် အဖှဲးတကျါန့ၣ် နာ်က့နၢၤဘျီန့ၣ်န့ၣ် ပှၤ ဘ့လီနာ်က့န့ၣ် မ့ၢ်ဘ့လီယိယိဖိလၢၤဘၣ်နၤ, ဘ့လီလၢန့ၣ်ကျါနာ်က့လၢအမၢလီၤနၤ. ပှၤလၢန့ၣ်န့ၣ်ကျါန့ၣ် တုၤလၢဖိၣ်ဃဲဖးဃၢၤဃာ်ဖှဲးပှၤသဝီဖိကျါန့ၣ် န့ၢ်စ့ ပှၤဘၣ်ဟ့ၣ်လီၤဂၤမၢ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  တဂၤလၢအဖှဲးန့ၣ် လီလီၤသးလၢအမၢလဲၤလဲၤလီၤနၤ, ဘ့လီန့ၣ် ပှၤအီၣ်ဘၣ်ဂၤမၢဂၤမၢအံၤဘျီ တၢ်သူၣ်ခုသးခုပြးအံၤလီၤဒီး ပှၤသဝီဖိလၢဖိၣ်ဃဲဖးဃၢၤဃာ် ပှၤဟဲပိာ်အခံတကျါန့ၣ်န့ၣ် အပရံသးတကျါနာ်က့န့ၢ်ဘၣ်စ့ဂၤမၢဂၤမၢဒ်သိးလၢလီဘ့လီန့ၣ်န့ၣ် အီၣ်ဘၣ်ကလါဘျီန့ၣ်န့ၣ် ပှၤသူၣ်ခုသးခုန့ၣ် နံၤဝဲၢ်ပျီကဒီဒဲကုပှီၢ်ခီၣ်ကလါနၤ. ဖဲဘျီန့ၣ် သထ့ဖးဒိၣ်လၢအနၢၤပိာ်ဝဲဒၣ်လၢ ဖိၣ်ဃဲဖးဃၢၤဃာ်အခံတဂၤန့ၣ်န့ၣ် သထ့ဖးဒိၣ်တဂၤန့ၣ် တဲဝဲဒၣ် တၢ်ဖိဒိၣ်ခွါဧၢ, က့ၤဒံးတဂ့ၤ, တနံၤညါဒုးနက့ၤလၢကျဲဒုး ပှၤကူၣ်သံဘၣ်ဖုးသု, အိၣ်တ့ၢ်ဘၣ်ယၤဖဲသဝီဖဲအံၤ. ဒီးသထ့လၢတဂၤ လၢသထ့လၢအစိတဖှဲးန့ၣ်ဒုး သူၣ်တမုာ်သးတမုာ်လၢၤဘၣ်, တဘျီညါဒုး ကူၣ်ထီၣ်ဖးလီၤတၢ်လံနၤဧၢ, ကွၢ်လိာ်သးမဲာ်တကျါန့ၣ်န့ၣ် တဲဝဲပှၤ ပှၤလၢအကျီတဒုန့ၣ်န့ၣ် ခးသံကွံာ်တဝဲ တၢ်ဟ့ၣ်လီၤတၢ်ကလုၢ်ညါဘျီန့ၣ်, သထ့လၢမ့မ့ၢ်လၢဖးဃၢၤဃာ်ဖှဲးတဂၤန့ၣ်ဒုး သူၣ်ကိၢ်သးဂီၤတၢ်လၢဖိၣ်ဃဲဖးဃၢၤဃာ်အဂီၢ်လံတဘျီညါန့ၣ်ဒုး, ဖဲန့ၣ်ဒီးဖိၣ်ဃဲဖးဃၢၤဃာ်န့ၣ် ဆိကမိၣ်လီၤသးအံၤနၤ, ပှၤစ့တကလးဒုး တမ့ၢ်ယိယိဖိစ့ဘၣ်နၤ, န့ၢ်ဘၣ်စ့တကလးဒီး, ဒီးယသထ့လၢလီဖါတံၢ်သထ့ဂၤန့ၣ် န့ၢ်ဘၣ်စ့ခွံကလးဒုးဒုး, ပှၤနၤ ပှၤသူၣ်တမုာ်သးတမုာ်ပှၤလၢၤဘၣ်တဘျီညါဒုး ပှၤကကူၣ်ထီၣ်ဖးလီၤပှၤလၢပှၤကကူၣ်သံပှၤလီၤအသုတဘျီအံၤဒုး, ဖဲန့ၣ် သထ့ဖးဒိၣ်တဂၤနၢ်ဟူဝဲဒၣ်လၢပှၤကူၣ်သံဝဲဒၣ် ဖ ဖိၣ်ဃဲဖးဃၢဃးလီၤန့ၣ် ဖါတံၢ်သထ့လၢအအိၣ်ဃူဒီးဖိၣ်ဃဲဖးဃၢဃးတဂၤန့ၣ် တဲဝဲဒၣ်, ဖိဒိၣ်ခွါဧၢ, ဖါတံၢ်ကအိၣ်ကမၢဘၣ်ကၠီ နမံတ့ၢ်ဖဲတသီ ပှၤမၤနၤတဘူၣ်ဒံးဘၣ်. ဖါတံၢ်တၢ်လီၢ်လီၤတၢ်လီၢ်အံၤန့ၣ် အဝဲသ့ၣ်န့ၣ် အိၣ်လၢတၢ်လီၢ်ဂၤတတီၤ အိၣ်လၢမဲာ်ညါသဝီတဖျၢၣ်ဒံးအဃိန့ၣ်ဒီး အိၣ်တ့ၢ်ဘၣ်ကၠီဒီး ဖါတံၢ်ဖဲတနၤ, က့ၤတဂ့ၤ တၢ်နံၤညါဒုးတက့ၤတဂ့ၤ, နမ့ၢ်က့ၤဒုးတညီဘၣ် နမ့ၢ်က့ၤဒုးနသံတ့ၢ်လၢကျဲအဃိန့ၣ် ဒုးဝံသးစူၤလီၤက့ၤဒံးတဂ့ၤ. ဖဲန့ၣ်သထ့ဖးဒိၣ်တဂၤန့ၣ် တဲဝဲန့ၣ်ဝံၤလီၤန့ၣ် သထ့ဖးဒိၣ်ဖဲသဝီပူၤတဂၤလၢ အနၢၤတဂၤန့ၣ်န့ၣ် အနၢၤဒီးဖိၣ်ဃဲဖးဃၢဃးတဂၤန့ၣ်န့ၣ် တၢ်ဖျဲးလီၤဒၣ်ပျဲၢ်ဖိလံနၤ, လဲၤခိးန့ၢ်ဝဲဒၣ် ယဖိဒိၣ်ခွါဖးဃၢဃးအကျဲတဲဝဲ, ခဲမုၢ်ဆ့ၣ်န့ၣ် ယကမၢအက့ၤဂီၤဂီၤလီၤ. အဃိန့ၣ်န့ၣ် လဲၤခိးန့ၢ်အီၤကျဲလၢကျဲပူၤန့ၣ်, ဖဲန့ၣ်န့ၣ် သထ့ဖးဒိၣ်တဂၤန့ၣ် ဟ့ၣ်လီၤဝဲဒၣ်စ့ခံကလး, စ့ခံကလးန့ၣ်လၢပှၤလဲၤခိးကျဲဖိသ့ၣ်တဖၣ်န့ၣ်အဂီၢ်လီၤတဲဝဲ. ပှၤမ့မ့ၢ်လၢသထ့ဖးဒိၣ်ဒုး စ့အိၣ်ဒံးတဘျုးတကလးဒံးညါ လၢအကစၢ်အီၣ်ဘၣ်ဝဲအီဘၣ်ဝဲအဂီၢ်န့ၣ်ဒုးဒီး, ဖဲန့ၣ်ဘျီန့ၣ်န့ၣ် တၢ်တဲဝဲဒၣ် ဖိၣ်ဃဲဖးဃၢဃးမံတန့ၢ်ဘၣ်တၢ်နၤန့ၣ်ဒုး ဆိကမိၣ်လၢအကျီၢ်ဖးဖိတဒုဒုး ဖးပျိဖိဝဲဒုး ခဲမုၢ်ဆ့ၣ်ဒုး မ့ၢ်က့ၤလၢကျဲတၢ်ကမၤသးဒီးပှၤဒ်လဲၣ်န့ၣ်, ဖဲန့ၣ်ဆၢကတီၢ်ဘျီန့ၣ် အဝဲသ့ၣ်ဂီၤဂီၤန့ၣ် သထ့န့ၣ် တဲဝဲဒၣ်ဖိဒိၣ်ခွါဧၢ, ဒီးပှၤသဝီဖိသ့ၣ်ဧၢ နပျဲၢ်ဖိပျဲၢ်လံၤတဂၤန့ၣ် က့ၤဂီၤဂီၤက့ၤတဲဝဲ. ဖဲန့ၣ်တၢ်တနၤန့ၣ် အဝဲသ့ၣ်န့ၣ် က့ၤလၢဂီၤခီဂီၤဂီၤလီၤန့ၣ် က့ၤလီၤနၤတၢ်တဲဝဲ. ဒီးသထ့ဖးဒိၣ်န့ၣ် အပျဲၢ်ဖိကျါန့ၣ် လဲၤခိးလီၤကျဲန့ၣ် တကထၢတကထၢခိးဒီးကျိဒီးဝၣ်မူနီၤလီၤနၤ. အဝဲသ့ၣ်န့ၣ်က့ၤတၢ်တနံၤညါန့ၣ်ဒုး ပှၤဟဲမၤဘူးတဘူၣ်ဘၣ် ဘၣ်မနုၤဃိလဲၣ်, လၢသထ့ဖးဒိၣ်န့ၣ် အပျဲၢ်ဖိပျဲၢ်လံၤလဲၤခိးန့ၢ်ဝဲဒၣ်ကျဲလၢဖိၣ်ဃဲဖးဃၢဃးအဂီၢ်တဲဝဲ. အဝဲသ့ၣ်န့ၣ်က့ၤန့ၣ်က့ၤအ့ၣ်စ့စ့လီၤ. ဒီးက့ၤတုၤဝဲဒၣ်လၢ အဝဲသ့ၣ်တၢ်လီၢ်တၢ်ကျဲဘျီန့ၣ်န့ၣ် သထ့ဖးဒိၣ်ဝဲန့ၣ် တဟံးက့ၤမူဒါလၢၤလၢ အဝဲဖိၣ်ဃဲဖးဃၢဃးအဂီၢ်လၢၤဘၣ်တဘျီညါန့ၣ်ဒုး ဖိၣ်ဃဲဖးဃၢဃးနာ်က့ဒုး တဘျီညါန့ၣ် တၢ်ကိၢ်တၢ်ဂီၤဘၣ်အီၤဒိၣ်ထီၣ်ကယီကယီလံ. ဒီးမ့မ့ၢ်လၢပှၤသဝီဖိကျါန့ၣ်ဒုး တသူၣ်ကိၢ်သးဂီၤတၢ်လၢဖိၣ်ဃဲဖးဃၢဃးအဂီၢ်ဘၣ် တဆိကမိၣ်ဝဲဒၣ်တၢ်နီတမံၤဘၣ်နၤန့ၣ်ကျါဒုး က့ၤနာ်က့က့ၤသူၣ်ဖှံသးညီ ဟဲန့ၢ်ဘၣ်ကျိၣ်န့ၢ်ဘၣ်စ့ဒီး ပှၤ တၢ်တဲဝဲဒၣ်သဝီတဖျၢၣ်န့ၣ် အပူၤနာ်က့ဒုး တၢ်တဲလၢဖါနၢသဝီတဖျၢၣ်န့ၣ် အပူၤနာ်က့ဒုး ပှၤသဝီဖိကျါန့ၣ်ဒုး အီၣ်ဘၣ်အီဘၣ်ဝဲဒၣ်စ့ဒီဒူၣ်ဒီထၢလၢဖိၣ်ဃဲဖးဃၢဃး အကျီၢ်ဖိ ကျီၢ်ဖးပျိဖိဒုးန့ၣ်အဃိန့ၣ် ဒီဖှဲးယဲလီၤနၤ တၢ်တဲဝဲဖဲန့ၣ်ဘျီန့ၣ် ဖိၣ်ဃဲဖးဃၢဃးန့ၣ် တဲဝဲဒၣ်ဖါနၢန့ၣ် တဲဝဲခွါဧၢ, ယဆိကမိၣ်သးဒုး ယအိၣ်တၢ်လီၢ်တၢ်ကျဲဖဲဒုးစ့တပျ့ၤလၢၤဘၣ်, ဒီးယကဘၣ်ဖျိးလီၤ ယကဘၣ်က့ၤလၢယကစၢ်သဝီ ယကစၢ်တၢ်လီၢ်တၢ်ကျဲလီၤ ယမ့ၢ်တက့ၤဘၣ်ဒုး ပှၤကဟဲကူၣ်သံယၤလီၤ. ဒီးတၢ်တဲဒၣ်ဖဲန့ၣ်န့ၣ် ဖါနၢတဂၤန့ၣ် ကွၢ်လီၤဝဲဒၣ်ဒ့မုၣ်န့ၣ် တဲဝဲဒ့မုၣ်ဧၢ, နကွၢ်ဝဲဒၣ် အဝဲနကၠီဖိဝဲဒၣ် နကွၢ်ဂ့ၤယၤနၤ, အဝဲဒၣ်အံၤဒုးဖိၣ်ဃဲလီၤ, အမိၢ်တအိၣ်ပၢ်တအိၣ်ဘၣ်, နာ်က့ဘၣ်ဆၣ်နာ်က့ဒုးပှၢ် တဘျီညါဒုးကဲထီၣ်လၢသထ့လံ, စ့အိၣ်ဒီဒူၣ်လံ, စ့အိၣ်ညါလၢအကလးကလးဘျဲၣ်လံ အဃိန့ၣ်ဒုးဒီး ပှၢ်အဃိန့ၣ်ဒုး ပှၢ်နၤ ကၠီဘၣ်သးဒီးနၤဒီး အဝဲ ဖိၣ်ဃဲဖိဂၤယ့နၤ, အဝဲဒၣ်ကဲဖိၣ်ဃဲလီၤ. အဃိန့ၣ်ဒုး ကၠီတဲနၤတီတီလၢအဝဲဒၣ်ဒုးအမိၢ်တအိၣ်ပၢ်တအိၣ်ဘၣ်, ဒီးဒ့မုၣ် နကွၢ်မ့ၢ်ဂ့ၤဒီး နမ့ၢ်ဘၣ်သူၣ်ဘၣ်သး နမ့ၢ်လီၢ်ကီဒီး နဟံး နမ့ၢ်အဲၣ်ဒီးနပီအခံသ့လီၤ. ဖဲန့ၣ်တၢ်တဲလၢပှၢ်ဖါနၢအဒ့မုၣ်တဂၤနာ်က့ဒုးထံၣ်ထီၣ်ဝဲဒၣ်ဖိၣ်ဃဲဖးဃၢဃးတဘျီညါန့ၣ်ဒီးတုၤလၢ အကၠီတဲဝဲန့ၣ်ဘျီန့ၣ်န့ၣ် ပှၢ်အဒ့မုၣ်တဂၤနာ်က့ပာ်သူၣ်ပာ်သးတသ့လၢၤဘၣ် တဲဝဲ ဒီးတၢ်ကွၢ်ထီၣ်ဝဲဒၣ်ဖိၣ်ဃဲဖးဃၢဃးမ့ၢ်န့ၣ် တဲဝဲကၠီ, နအဲၣ်သးကဲယၤဟီ, သးဝဲန့ၣ် သးကဲဒိၣ်ပိာ်မုၣ်တဂ့ၤဘၣ်, ဒီးဒိၣ်ပိာ်မုၣ်တဂ့ၤတဝါဘၣ်အဃိန့ၣ်ဒီး နအဲၣ်ယၤမ့ၢ်ကဲဒုးယအဲၣ်နၤကဲ, နအဲၣ်ယၤမ့ၢ်တကဲဘၣ်ဒုးယအဲၣ်နၤဘူၣ်ယံၤဘၣ်. ဖဲန့ၣ်ဒီးတၢ်တဲလၢဖိၣ်ဃဲဖးဃၢဃးကွၢ်လီၤဝဲဒၣ်ဖါနၢအဒ့မုၣ်တဂၤန့ၣ် တၢ်ကွၢ်ဂ့ၤဝဲဒၣ်ဖးယံာ်လံတတဲဝဲဘၣ်ဟီ. ဖဲန့ၣ်ဘျီဒီး ဖိၣ်ဃဲဖးဃၢဃးန့ၣ် တဲဝဲဒ့မုၣ်ဧၢ, မ့မ့ၢ်လၢပတၢ်ဟဲဝံတၢ်ဟဲဝံတၢ်ကၠီမ့ၢ်လီၤဘၣ်တပှၢ်ကတၢၢ်ဒုး ပအဲၣ်လိာ်သးသ့ဝဲန့ၣ်, နာ်က့ဒီးတၢ်ဟဲဝံတၢ်ဟဲကၠီမ့ၢ်တလီၤဘၣ်လိာ်သးဘၣ်ဒုးမၤတဘၣ်ဘၣ်နၤ. ဒီးတၢ်တဲဖါနၢန့ၣ် တဲဝဲဒီးဖါနၢကွၢ်ထီၣ်ဝဲဒၣ်အဝဲ ဖိၣ်ဃဲဖးဃၢဃးမ့ၢ်န့ၣ် တဲဝဲ, ဝါခွါနဟးတဲဒၣ်အံၤန့ၣ်သ့ဝဲလဲၣ်, တၢ်ဟဲဝံဟဲကၠီနကဘၣ်ဃုန့ၢ်အီၤယ့ၣ်သု, နမ့ၢ်တဃုဘၣ်ဒုး နတၢ်ဟဲဝံလီၤဘၣ်န့ၢ်ဝဲလဲၣ် နကဘၣ်ဃုဝံန့ၢ်အီၤယ့ၣ်သုနၤ, ပဟ့ၣ်လီၤနၤလံဒီးနဃုတဘူၣ်အီၤနၤ, ပဟ့ၣ်လီၤနၤလံဒီးလိၣ်နဃုလၢအိၣ်လံဒီးအံၤ, တၢ်ဟဲဝံဒီးကလဲၣ်ဟီ. ဖဲန့ၣ်ဒီးပှၤ ဖိၣ်ဃဲဖးဃၢဃးန့ၣ်ကွၢ်လီၤဝဲဒၣ်ဖါနၢတဂၤန့ၣ်န့ၣ် တဲဝဲ, အါခွါနမၤအဲၣ်ဒုး နဒ့မုၣ်အဲၣ်ပှၤတကဲဘၣ်ခဲကၢဒီး နမၤန့ၢ်ဆူၣ်နဒ့မုၣ်ယၤသ့ဝဲလဲၣ်နၤ, ပှၤကညီဒီးအိၣ်ဒီးတၢ်ခွဲးတၢ်ယာ်ယ့ၣ်ဒီး, တဂၤလၢတၢ်ခွဲးတၢ်ယာ် ပှၤဟးမၤန့ၣ်သ့ဘၣ်နၤခွါ. ဖါနၢကွၢ်ထီၣ်ဒီးဝဲဒၣ်ဖိၣ်ဃဲဖးဃၢဃးတဂၤန့ၣ်အမဲာ်ဒီးလံ. ပှၤခွါနၤတဂၤ နကွၢ်ယဒ့မုၣ်တဂ့ၤဘၣ်ဟီနၤ, နကွၢ်မ့ၢ်တဂ့ၤဘၣ်တဲတီတီနၤ, ယတမၤမဲာ်ဆှးယဒ့မုၣ်ဘၣ်နၤ. ဟ့ၣ် ဖိၣ်ဃဲဖးဃၢဃးဆိကမိၣ်လၢသးအါတဘၢဘၢန့ၣ်ဟီ တၢ်တဘျီညါဒုးမ့ၢ်ကဲထီၣ်ဒီးကဲထီၣ်ဒၣ်ဝဲနၤ. မ့ၢ်ကန့ၣ်ဒီး နဟ့ၣ်နဒ့မုၣ်မ့ၢ်ကဲဒီး ယဟံးနဒ့မုၣ်ကဲဝဲသုနၤ, နဒ့မုၣ်အဒိၣ်ပိာ်မုၣ်ဂ့ၤနမီၢ်အံၤဒုး, ဟီ ဟီၣ်ခိၣ်တဘ့ၣ်ကချၢဃံပှၤဒ်သိးနဒ့မုၣ်ခံဂၤအိၣ်ဝဲလဲၣ်နၤ. ဖဲန့ၣ်ဘျီဒီး အဒ့မုၣ် တၢ်တဲလၢဖါနၢအဒ့မုၣ်နၤ တၢ်နံၤထီၣ်ညါန့ၣ် မိၢ်လံၤ မိၢ်လံၤ. ဖဲလီၤဒီး ဖိၣ်ဃဲဖးဃၢၤဃာ်နံၤထီၣ်မိၢ်လံၤ မိၢ်လံၤ ဖဲန့ၣ်ဆၢကတီၢ်ဝံၤဒီး တၢ်တဲဒၣ်လၢ သဝီကပၤန့ၣ် ပှၤဟဲသီၣ်ဒီးကသ့ၣ်ဒီးကဆီဒီးလ့ၣ်ဒီး ပှၤန့ၣ်သီၣ်ညါကျိၤကျိၤကျါကျါ ကျိၤကျိၤကျါကျါ ပြိပာ်ဝဲလီၤန့ၣ် ဖးဃၢၤဃာ်န့ၣ်သ့ၣ်ညါလံ, ဖိၣ်ဃဲဖးဃၢၤဃာ်န့ၣ်သ့ၣ်ညါလံ, တၢ်ဝဲအံၤဒုန့ၣ်န့ၣ် တထ့တဖှဲးန့ၣ်ဒီး ကဟဲကူၣ်သံယၤဒီး ကဟဲမၤသံဝဲဒၣ်ယကျီၢ်လီၤတံၢ်လံ ဖဲန့ၣ်န့ၣ် ဖိၣ်ဃဲဖးဃၢၤဃာ်ကွၢ်လီၤဝဲဒၣ်ဖါနၢန့ၣ် တဲဝဲခွါဧၢ, ပာ်န့ၢ်ယၤနဒ့မုၣ်မ့ၢ်ဂ့ၤ, ယကဘၣ်စံၣ်လီၤတဘျီညါဒီး ယမ့ၢ်တစံၣ်ဘၣ်ဒုးတသ့လၢၤဘၣ် ဖိၣ်ဃဲဖးဃၢၤဃာ်ဝံထီၣ်က့ၤအထၢၣ်ဖိတဖျၢၣ်န့ၣ်ဃဲကနၤ အပူၤဒုးစ့တကလးန့ၣ် ပှဲၤပှဲၤ တဲဝဲစ့တကလးတမၢခံမၢညါ အထၢၣ်ဖျၢၣ်န့ၣ်ပူၤန့ၣ် ဝံထီၣ်ဒီးစ့တပူၤန့ၣ်န့ၣ် ဖုလီၤဒၢးခီၣ်ထံးန့ၣ် တၢ်ပျ့ၤထီၣ်ဝဲဒၣ်ဒီး အဝဲဒၣ် ဖါနၢအဒီဖိတဘ့ၣ်တဲဝဲ, ဒီတဘ့ၣ်နာ်က့အ့ၣ်ဆှ့ကနၤတဘ့ၣ်န့ၣ်န့ၣ် ဖီၣ်ထီၣ်ဝဲဒၣ်ဒီတဘ့ၣ်န့ၣ်ဒီး ဖုထီၣ်လၢအကျီၢ်ဒုးန့ၣ် အခိၣ်န့ၣ် ကျီထီၣ်တဲဝဲဒၣ်ပျံၤဆွါကနၤတဲဝဲ, ဝ့ၢ်ဖးပျိဖိဧၢ စံၣ်, ဖးပျိဖိဧၢ က့ၤလီၤ, နမ့ၢ်တက့ၤဘၣ်ဒုး နၤဒီးယၤဒုး ပှၤကမၤသံပှၤခံဂၤဒဲးလီၤ. ဖဲန့ၣ်ဘျီန့ၣ် ဖးပျိဖိတၢ်ခွ့ညါန့ၣ် ချ့တံၢ်နၤ, က့ၤစံၣ်ထီၣ်လၢကစၢၢ်ခိၣ်တပၤလံ. ဖဲဘျီန့ၣ် သထ့တဖှဲးန့ၣ် ဟဲလီၤတုၤလၢပှၤသဝီပူၤလံနၤ, ဟဲသံကွၢ်လံနၤ, သုထံၣ်ဝဲဒၣ် ဖိၣ်ဃဲဖးဃၢၤဃာ်ဖဲယၤ, ဒီးကျီၢ်ဖးပျိဖိတဒုန့ၣ်ဖဲယၤနၤ, ပှၤဟဲသံကွၢ်လံ ပှၤတဲဧၢ ပှၤတထံၣ်နီတဂၤလၢၤဘၣ်, တၢ်က့ၤစံၣ်ထီၣ်လၢကစၢၢ်ခိၣ်, တၢ်က့ၤဖးယံာ်လံ, တၢ်က့ၤစံၣ်ထီၣ်လၢကစၢၢ်ခိၣ်လံ, နမ့ၢ်လူၤဒီးနလူၤန့ၣ် တၢ်က့ၤစံၣ်ဖးယံာ်လံ, နက့ၤလဲၤလူၤန့ၣ်. ဖဲန့ၣ်ဘျီန့ၣ် တၢ်တဲဝဲအိၣ်တဂၤက့ၤနၤ, အတၢ်ဟဲစံၣ်တၢ်ကွၢ်ထွဲဝဲဒၣ်ဖိၣ်ဃဲဖးဃၢၤဃာ်အခံချုးတဘျီဒံး, ဒီးကျီၢ်ဖးပျိဖိန့ၣ်န့ၣ် ဒိးထီၣ်ဒၣ်ကျီၢ်ဖးပျိဖိဒုန့ၣ်န့ၣ်, ပှၤတဲဝဲသထ့ဧၢ ယထံၣ်ဖဲမ့ၢ်ကၢတဘျီ တၢ်က့ၤဖးယံာ်တဘၣ် က့ၤပူၤတလၢခဲအံၤလီၤတဲဝဲ, လူၤ, ပှၤတၢ်တွံၢ်ထီၣ်ဒီးအလ့ၣ်တွံၢ်တနီၤ တၢ်လဲၤလၢလ့ၣ်တွံၢ်တနီၤ, လ့ၣ်တွံၢ်တနီၤဒုးတၢ်လူၤပှၤခံချုးဝဲလဲၣ်မ့ၢ်ဧါ. မ့မ့ၢ်လၢကသ့ၣ်တနီၤန့ၣ်ဒုးစံၣ်ချ့ဒၣ်တဲဝဲ, ဒီးပှၤသထ့ပျဲၢ်ဖိလၢဒိးကသ့ၣ်တဖှဲးန့ၣ်ဒုး စံၣ်လူၤလံနၤ, တီကျီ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 ဒီးကသ့ၣ်န့ၣ်, ပှၤသီၣ်ညါတူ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 , ပှၤသီၣ်ပြိပာ်န့ၣ်ဘျီဒုး ဒီးပှၤလူၤဖှိၣ်ဝဲဒၣ်ဖိၣ်ဃဲဖးဃၢၤဃာ်န့ၣ်, ဖိၣ်ဃဲဖးဃၢၤဃာ်ကျီၢ်ဒုန့ၣ်န့ၣ် ကသ့ၣ်လူၤအီၤချုးဝဲလဲၣ်. ပှၤကစၢၢ်ခိၣ်ဝဲ ကစၢၢ်ခိၣ်လၢပ့ၣ်လံကံလၢမၤလံကံမူကသၣ်ဆံးဆံးဖိနၤလၢအဟဲရၢၢ်န့ၣ်မး, ဟဲပှံၢ်လံကံရၢၢ်န့ၣ်န့ၣ် လၢ တမၤတဂ့ၤဒီးလူၤဝဲဒၣ်တချုးဘၣ်တၢ်တဲဝဲ. ဖိၣ်ဃဲဖးဃၢၤဃာ်က့ၤထီၣ်တုၤလၢကစၢၢ်ဒီခိၣ်န့ၣ် ကွၢ်ကၠိလီၤကဒါတၢ်လၢပၢၤထံးန့ၣ် ပှၤဟဲလူၤတပှၢ်တၢၢ်န့ၣ်ဒုး, ဟီၣ်ခိၣ်ခုၣ်ခ့ဆွံးဝဲန့ၣ်ဒုး ပှၤဟဲလူၤဒီဒူၣ်တဲဝဲ. ဖိၣ်ဃဲဖးဃၢၤဃာ်ကွၢ်လီၤဝဲဒၣ်ကျီၢ်ဖးပျိဖိတဒုန့ၣ် မ့ၢ်တဲဝဲဖးပျိဖိဧၢ, ပစံၣ်မၢတပူၤဘၣ်ဒီး နကဘၣ်ဘျၢၣ်လီၤ. ယၤဒုးယကဘၣ်ခိးကျီတဲဝဲ, နခိးဘျၢၣ်သံဝဲဒီးပှၤကျီၢ်, ပှၤကသ့ၣ်ရၢၢ်န့ၣ် ခိးဘျၢၣ်သံပှၤကသ့ၣ်ရၢၢ်န့ၣ်န့ၣ် ဖိၣ်ဃဲဖးဃၢၤဃာ်ဆိကမိၣ်လီၤသးတဘျီညါဒီး ပှၤညီလၢၤဘၣ်လဲၣ်နၤ, ပှၤဟဲလၢကျိဒီးဝၣ်ကလၢ်ဒုးဝဲဒုးဘၣ်မၤယါလဲၣ်. ပှၤဖိၣ်ဃဲဖးဃၢၤဃာ်ဆိကမိၣ်တၢ်ဃဲဃဲဃဲ ဆိကမိၣ်ဝဲဒၣ်ထံထံလၢအဟံၣ်န့ၣ် ချံၣ်အိၣ်ယၤခိၣ်ခိၣ်ယၤနၤ, ချံၣ်အိၣ်ခိၣ်ခိၣ်ဒံးဧါနၤ ယဟံၣ်ပူၤန့ၣ်, ချံၣ်တအိၣ်ဘၣ်နၤ ကမၣ်လၢကၠီတၢ်တဘျီညါအံၤဒုး, အီၣ်လၢသဝီသးပှၢ်နၤဧၢ, သဝီသးပှၢ်ဒီးအကျိအိၣ်တခိၣ်အံၤနၤ အီၣ်, ဖိၣ်ဃဲဖးဃၢၤဃာ်နီၣ်ထီၣ်ဘၣ်လၢသဝီသးပှၢ်လၢအကစၢ်သဝီဒၣ်ဝဲသဝီသးပှၢ်တၢ်န့ၣ်ဘျီန့ၣ်န့ၣ်, ဖိၣ်ဃဲဖးဃၢၤဃာ်က့ၤဒိးထီၣ်ဒီးဖးပျိဖိ ကျီၢ်ဖးပျိဖိတဒုန့ၣ် ခိၣ်ဘျီန့ၣ် တဲဝဲဖးပျိဖိဧၢ ဖျိး, တဘျီညါဒုး ပကဖျိးလီၤနၤ, တၢ်က့ၤလံနၤ က့ၤတူာ်က့ၤလံ က့ၤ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 လီၤဒီး တုၤလၢသဝီပူၤလီၤန့ၣ်န့ၣ် ဖိၣ်ဃဲဖးဃၢၤဃာ်ဝၢ်လီၤလၢသဝီသးပှၢ်န့ၣ် တဲဝဲဖါတံၢ်ဧၢ ယဟ့ၣ်ဆိဝဲယၤနကျိတခိၣ်အံၤထံၣ်ဘၣ်နၤ, ဟ့ၣ်ဆိယၤနကျိတခိၣ်အံၤထံၣ်, ပှၤဟဲလူၤယၤဒီဖှဲးအဃိန့ၣ်ဒုး, ပှၤသထ့ဟဲလူၤယၤဒီဖှဲးအဃိန့ၣ်ဒုး ယကဘၣ်ဒုးဒီးသထ့ဖှဲးန့ၣ်လီၤနၤ. ဝ့ၢ်ဖါတံၢ်တဂၤန့ၣ် သဝီသးပှၢ်န့ၣ် ဟ့ၣ်လီၤနၤကျိဒီးကၢ်လီၤဟီနၤ ဟ့ၣ်လီၤနၤကျိဒုးတပ့ၢ်ဘၣ်, ဟံးဝဲလၢဖါတံၢ်ချံၣ်တခိၣ်အံၤန့ၣ်တဲဝဲ ကွၢ်လၢနကၠီဘၣ်န့ၣ် နချံၣ်တခိၣ်အံၤန့ၣ် ဟံးလၢဖါတံၢ်ချံၣ်တခိၣ်အံၤန့ၣ်ဝံၤလီၤ. ဖိၣ်ဃဲဖးဃၢၤဃာ်န့ၣ် ဖီၣ်ထီၣ်ဝဲဒၣ်ဖါတံၢ်တဂၤ ဖါတံၢ်သဝီသးပှၢ်န့ၣ် အချံၣ်တခိၣ်န့ၣ်ဘျီန့ၣ် ဟ့ၣ်လီၤဝဲဒၣ်စ့တမၢတဲဝဲ, တၢ်ဟ့ၣ်လီၤဝဲသဝီသးပှၢ်န့ၣ် စ့တမၢဝံၤလီၤဒီး ဝ့ၢ်ဖါတံၢ်သဝီသးပှၢ်ထံၣ်ကီးထံၣ်ထီၣ်စ့တမၢထံၣ်ကီးတဲဝဲ အၢ ဖိဒိၣ်ခွါ အံၤ ကၠီလိာ်ဒီးကျိတခိၣ်အံၤန့ၣ် ကၠီဒီးဖါတံၢ်ကျိ ဟံးလိာ်ဒီးဖါတံၢ်ကျိတခိၣ်အံၤန့ၣ် အအံၤအဆၣ်လၢန့ၣ် ဟ့ၣ်လီၤဝဲဒၣ်အဆၣ်န့ၣ် တပြၢၤတဲဝဲ, ဒီးတၢ်ဟ့ၣ်လီၤဝဲဒၣ်ချံၣ်ဆၣ်နာ်က့တပြၢၤတဲဝဲ, ပှၤဖိၣ်ဃဲဖးဃၢၤဃာ်တဖုထီၣ်ဒီးလၢအဝဲအကျီၢ်တဒုန့ၣ်ခိၣ်လံ, လၢဖုထီၣ်ဝဲဒၣ်လၢအကျီၢ်တဒုန့ၣ်ခိၣ်ဘျီန့ၣ် တဲဖးပျိဖိဘျံးကဒါခိၣ်ဖျိးလီၤနၤ, တၢ်လဲၤလဲၤလဲၤခိးဝဲဒၣ်လၢတၢ်လီၤတၢ်ဒ့ကျ့ၤကျီၤလၢကစၢၢ်ခံလူၢ်သၢလူၢ်လွံၢ်လူၢ်ဘၢၣ်စၢၤ အကဆိးတၢ်ဒ့လီၤကျ့ၤကျီၤဘျီန့ၣ်န့ၣ် ဖိၣ်ဃဲ ဖးဃၢဃာ်န့ၣ် အိၣ်လၢကၢၢ်ကပၤလၢအကျီၢ်ဖးပျိၢ်ဖိတဒုန့ၣ်အခိၣ်န့ၣ် ဆ့ၣ်နီၤအိၣ်ဃိဒိဃဲ ကျီၢ်တဒုန့ၣ် ဆ့ၣ်နီၤဃဲကနးဘျီန့ၣ် ဖိၣ်ဃဲဖးဃၢဃာ်နာ်က့ အိၣ်လၢတၢ်ကပၤန့ၣ် လၢသ့ၣ်ထူၣ်ကပၤန့ၣ် ဃဲကနး သထ့အဖှဲးဒုးဟဲထီၣ်လံနၤ ကသ့ၣ်ဟဲထီၣ် ဟဲစံၣ်သီၣ်ဆိလၢကသ့ၣ်နၤ ကျီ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  ဟဲဒီးဖိၣ်ဃဲဖးဃၢဃာ်ပျၢ်လီၤဒီးကျိန့ၣ် ဒံဟီကနၣ်ရံးလီၤတဒု ပျၢ်လီၤဒီးထံၣ်န့ၣ် ဒံဟီရံးလီၤဒီးတဒု ဝ့ၢ်ရံးလီၤသၢဒုလွံၢ်ဒုတထံၣ်ဃီ ပှၢ်သထ့တဖှဲးန့ၣ်ဒုး အပှၤလၢအဂၤတရၢၣ်န့ၣ်ဒုး က့ၤစံၣ်လၢကၠီပျံၤတၢ်လံ ပှၢ်က့ၤစံၣ်ဒီး က့ၤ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 တိၢ်ကီၢ်ဒီးလၢအသထ့ကစၢ်လီၤန့ၣ် ပှၢ်သထ့ကစၢ်နာ်က့ဒုးတဲဝဲ သုဟဲက့ၤမၤမတၤဒုလီၤဟီ သုဟဲက့ၤဃုအီၣ်သုမဲာ်ချံဝဲ သုဟဲက့ၤလၢတကပၤ ပဟ့ၣ်လီၤသုကျိၣ် ပဟ့ၣ်လီၤသုစ့ဝံၤလံဒီး သုဘၣ်လဲၤမၤသံပှၤညီဒီး သုဟဲက့ၤစံၣ်သ့ဝဲလဲၣ်နၤ ပှၢ်ပျဲၢ်ဖိတဂၤန့ၣ် ကွၢ်ထီၣ်ဝဲဒၣ်သထ့မဲာ် ပှၢ်ယဲယလဲၤဘူၣ်လၢၤဘၣ်သထ့ဧၢ နမ့ၢ်လဲၤနလဲၤန့ၣ် နကစၢ်တဂၤန့ၣ် ယလဲၤတဘူၣ်လၢၤဘၣ် လၢနဂၤလီၤရံးစှၤဒုလံဘၣ်အဃိန့ၣ်ဒုး လီၤရံးစှၤဂၤလံဘၣ်အဃိန့ၣ်ဒုး မၤတဘူၣ်လၢၤဘၣ်နၤ တၢ်တဲလၢမ့မ့ၢ်လၢပှၢ်သထ့အကသ့ၣ်တဖၣ်န့ၣ်ဒုး စံၣ်မူသူဂ့ၤ လဲၤစံၣ်မူသူဆူမဲာ်ညါကျီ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 န့ၣ် အကစၢ်တကျးဒုးလီၤတဲာ်လၢဟီၣ်ခိၣ်လိၤန့ၣ်နၤ သံတဘျုးဂၤလံ. ဖဲန့ၣ်န့ၣ် သထ့တဂၤန့ၣ် ဟဲဒိးလၢကဆီဖးဒိၣ်တဒုန့ၣ် စံၣ်ချ့မး ဟဲသီၣ်ညါတိကျိၣ်သီၣ်ညါ ည့ည့ကျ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 ့န့ၣ် ဖဲန့ၣ်ဆၢကတီၢ်န့ၣ်ဒီး အပျဲၢ်ဖိနာ်က့ဟဲသီၣ်ဒံးဒီဒူၣ်ဒံး ဖိၣ်ဃဲဖးဃၢဃာ်ပျၢ်ဒီးချံတထံၣ်တဒု တထံၣ်တဒု ဘိးဘိးဖိန့ၣ် ပှၢ်သံကလၢ်လီၤန့ၣ် သထ့ဖးဒိၣ်ကစၢ်န့ၣ်ဒုး ပှၢ်ဟဲလီၤလၢအကစၢ်လံနၤ စံၣ်လီၤလၢအကဆီခိၣ်လၢကိးပသူဃးထီၣ်တၢ်ကလုၢ်န့ၣ် နမ့ၢ်ဘူၣ်န့ၣ် ဟဲလီၤတခီတဂၤန့ၣ် ဟဲလီၤလၢအံၤတဲဝဲ ဖိၣ်ဃဲဖးဃၢဃာ်ဆိကမိၣ်လီၤလဲၤလီၤမုၢ်ဝဲလဲၣ်နၤ ခးလီၤနၤဒီးကျိတထံၣ်ဝံၤလီၤနၤ ဖိၣ်ဃဲဖးဃၢဃာ်ဂီၤလီၤဝဲဒၣ်ကျိတခိၣ်န့ၣ် လိၤလိၤဝဲဒၣ်လၢသထ့တဒုန့ၣ်အအိၣ်န့ၣ်န့ၣ် ပျၢ်လီၤညါဘံဟီနၤ တထံၣ်ဃီန့ၣ် သထ့တဒုန့ၣ် န့ၣ်ရံးလီၤဆ့ၣ်နီၤထံခံထၢကနၤ သံဝဲဒၣ်န့ၣ်န့ၣ် ဖဲန့ၣ်ဘျီန့ၣ်န့ၣ် ဖိၣ်ဃဲဖးဃၢဃာ်န့ၣ် ကွၢ်လီၤပှၤကဆီဖးဒိၣ်တဒုဒု အမဲဒုတဘၣ်တကပၤတချံန့ၣ် ကဆီတဒုဒုအမဲတဖုၣ်ဘၣ် ဒီးကသ့ၣ်တကျးအိၣ် ယဲၢ်ဒုဃုဒုဒုတဆံညါဒီး မၤဂ့ၤကၢ်လီၤဟီနၤ ဟ့တဘၢဘၢန့ၣ်ဟီ ဖိၣ်ဃဲဖးဃၢဃာ်က့ၤဃီၤလၢသဝီလၢသဝီသးပှၢ်အိၣ်န့ၣ် တဲဝဲဖုသဝီသးပှၢ်ဧၢ ဖါတံၢ်ဧၢ လဲၤအံၤကဆီဖဲန့ၣ်ဒုန့ၣ်န့ၣ် ယကဟ့ၣ်နၤ လဲၤကိးလဲၤဒိးထီၣ်က့ၤန့ၣ် နဒိးကဆီဘၣ် နသ့ၣ်ညါကဆီဂ့ၢ်ကျိၤယါ နဒိးကဆီဘၣ်ယါ ဟ့ၣ်ဖါတံၢ်သဝီသးပှၢ်န့ၣ် တဲဝဲတၢ်ဖိဒိၣ်ခွါ လၢညါဒီးဖါတံၢ်တဖါတံၢ်သးပှၢ်တၢ်ကဲဒၣ် အဝဲဒၣ်လၢညါတၢ်ကဆီကွၢ်ဒီး ဟ့ၣ်မ့မ့ၢ်ကဆီကွၢ်န့ၣ် လဲၤဟီ ယဟ့ၣ်နၤကဆီတဒုတဲဝဲ ဖဲန့ၣ်ဘျီန့ၣ် ပှၢ်သဝီသးပှၢ်ဟဲဃီၤကရီကရီကရီလီၤဒီး ထံၣ်လၢပှၤသံတဂၤဂၤဒၣ်ဒီး ဖဲန့ၣ်ဘျီန့ၣ် ဖိၣ်ဃဲဖးဃၢဃာ်န့ၣ် တဲဝဲဒၣ် ဖါတံၢ်ဧၢ, အံၤဒိးထီၣ်ကဆီဖါတံၢ်တဒုန့ၣ်န့ၣ် လဲၤထီၣ်လၢအခိၣ်န့ၣ်န့ၣ် နကိးနတဲမ့ၢ်ဘၣ်န့ၣ် ဝ့ၢ်ကိးလံမဲာ်လိ, ကဆီတဒုန့ၣ် ဆ့ၣ်နီၤလံနၤ ဖဲန့ၣ်ဘျီန့ၣ် ဖါတံၢ်သးပှၢ်န့ၣ် ဒိးထီၣ်ဝဲဒၣ်နၤ ဖျိးလံနၤ တယဲးထီၣ်ဝဲဒၣ်ကဆီဒုန့ၣ် အနၢ်န့ၣ် သီကျ့ကျ့ အတိၢ်ကျိၣ်န့ၣ် သီၣ်ညါကျ့ကျ့ကျ့က့ၤဃီၤဝဲဒၣ်လၢသဝီဘျီန့ၣ်န့ၣ် မ့မ့ၢ်လၢကသ့ၣ်တရၢၢ်န့ၣ်ဒုး ပှၤ တဲဝဲဖိၣ်ဃဲဖးဃၢဃာ်ဒီးမူၤထီၣ်တဒု တဒု တဒုန့ၣ် ကဲထီၣ်ဝဲဒၣ်ဒီးအဝဲ ကဲတွဲထီၣ်ဒီးအဝဲအပနၢ် အဝဲအကျီၢ်ဖးပျိၢ်ဖိတဒုန့ၣ်န့ၣ် ကသ့ၣ်တရၢၢ်န့ၣ် က့ၤပိာ်ခံပြးကနၤဟါလီၤခီဘျီန့ၣ်န့ၣ် တၢ်တဲလၢဖိၣ်ဃဲဖးဃၢဃာ်န့ၣ် ပှၤတၢ်လဲၤလီၤကဒါလၢပၢၤထံးနၤ တၢ်လဲၤလီၤကဒါလၢပၢၤထံးသဝီလၢဖါနၢသဝီတဲဝဲ တၢ်တဲဒၣ်ဖါနၢန့ၣ် တဲဝဲဒၣ်တဲကျၢၤဘၣ်ဝဲဒၣ်ပှၤဖိပှၤမါပှၤဖိပှၤလံၤလၢ ပှၤလဲၤသံဝဲဒၣ်လၢသးသဝီကပၤန့ၣ် တဘျုးဂၤညါ အဖိအလံၤအဖိမါမ့ၢ်အိၣ်န့ၣ် မ့ၢ်တၢ်လဲၤဟံးက့ၤဝဲအကၠိၣ်န့ၣ်န့ၣ် ဖဲန့ၣ်ဘျီဒီးသထ့ဖးဒိၣ်လၢအအိၣ်ဃူဒီးဖိၣ်ဃဲဖးဃၢဃာ်လၢညါကလၢသထ့ဖးဒိၣ်တဂၤန့ၣ်ဒုး နၢ်ဟူဝဲဒၣ်လၢဖိၣ်ဃဲဖးဃၢဃာ်န့ၣ် မၤသံဝဲဒၣ်သထ့ဖးဒိၣ်လၢတၢ်လဲၤလူၤမၤသံအီၤတဂၤန့ၣ်လံ န့ၣ်ဘျီန့ၣ်န့ၣ် တုၤနၢ်ဟူဝဲဒၣ်လၢဖိၣ်ဃဲဖးဃၢဃာ်မၤသံသထ့ဖးဒိၣ်တဂၤဘျီန့ၣ် မ့မ့ၢ်လၢသထ့ဖးဒိၣ်လၢအအိၣ်ဃူဒီးဖိၣ်ဃဲဖးဃၢဃာ်လၢညါကလၢ အကျီၢ်လဲၤဘျၢၣ်ပြၢဒၣ်အိၣ်ဃူဝဲတဂၤန့ၣ်ဒုး အဝဲဟဲထီၣ်ဒီးလံက့လံနၤန့ၣ်တဂၤဒုး ဟဲထီၣ်ဒီးအကသ့ၣ်ဒီးအကဆီဒီဖှဲးန့ၣ် ဟဲထီၣ်တုၤဝဲဒၣ်လၢဖါနၢသဝီတဲဝဲ ဟဲတုၤလၢဖါနၢသဝီဘျီန့ၣ် တဲဝဲပှၤ တၢ်တိာ်ကီၢ်လီၤဝဲဒၣ်သးဒီးဖိၣ်ဃဲဖးဃၢဃာ်န့ၣ်တဲဝဲ ဖိဒိၣ်ခွါဧၢ နပှၤလၢကမၤဒၢၣ်နၤဒ်သိးလၢ ပှၤလၢသူၣ်တမုာ်သးတမုာ်နၤဘၣ်ဒုးတအိၣ်လၢၤဘၣ်တဘျီညါဒုး နမၤသံဝဲမ့ၢ်ဝံၤလီၤဒုး တအိၣ်လၢၤဘၣ်အဃိန့ၣ်ဒီး နတလိၣ်ဘၣ် ပှၤမ့ၢ်ထီၣ်ရူထီၣ်တ့မနုၤသ့ၣ် မ့ၢ်အိၣ်နာ်က့ၤသ့ၣ် ပှၤမ့ၢ်အဲၣ်ဒိးလီၤဘၢလီၤကွီၢ်နၤန့ၣ် ဖါတံၢ်ကအိၣ်ဃူနၤတဲဝဲ ဖါတံၢ်သထ့ကအိၣ်ဃူနၤ တလိၣ်ကိၢ်ဘၣ်တဲဝဲ တဘၣ်ကိၢ်ဘၣ်ဂီၤနီတမံၤတဂ့ၤ ဖဲန့ၣ်ဘျီဒီးတၢ်တဲဝဲဒၣ်လၢပှၤဖိပှၤမါလၢအဖိအဝၤသံတရၢၢ်နာ်က့ၤ တၢ်လဲၤဟံးဝဲဒၣ်ကၠိၣ်နၤဧၢ တဂၤတဂၤတဂၤဘျီဒီး ပှၤသထ့ဖးဒိၣ်တဂၤန့ၣ် အဖိအလံၤနာ်က့ၤလဲၤဟံးဝဲဒၣ်အပၢ်ကၠိၣ်လံနၤ တုၤမ့ၢ်လၢတၢ်လဲၤဟံးဂၤကၠိၣ်ဘျီန့ၣ်န့ၣ် ပှၤတၢ်ဟဲထီၣ်ဝဲဒၣ်လၢဖးနၢသဝီလီၤန့ၣ် တၢ်ဟဲတဲဝဲဒၣ် သးပၢ်ကၠိၣ်န့ၣ်န့ၣ် ပှၤကလဲၤခူၣ်လီၤက့ၤသးပၢ်အဃိန့ၣ်ဒီး အတၢ်ကွဲဝဲဒၣ်ဒီးဖိၣ်ဃဲဖးဃၢၤဃး လၢမၤသံဝဲဒၣ်ပၢ်တၢ်န့ၣ် တၢ်ကွဲဒၣ်ဖိၣ်ဃဲဖးဃၢၤဃးယဲသထ့ဖိခွါတၢ်န့ၣ်န့ၣ် ဘျီန့ၣ် ဖိၣ်ဃဲဖးဃၢၤဃးဆိကမိၣ်တၢ်ခါဒီးတၢ်ကိးဝဲနၤဒီး နပၢ်သံလံဒီး နပၢ်သံဒီးနဟဲကွဲဃုာ်ဒီး နမၢလၢယလဲၤခူၣ်လီၤဒီးနပၢ် လဲၤခူၣ်လီၤစၢၤနပၢ်ဟီယါလဲၣ်ဃီ ဖဲန့ၣ်တၢ်တဲလၢသထ့ဖိခွါတၢ်န့ၣ် တၢ်ကွဲဝဲဒၣ်ဖိၣ်ဃဲဖးဃၢၤဃးန့ၣ် တၢ်ကွဲဒ်န့ၣ်လီၤနၤ, တၢ်ကွဲဘၣ်ကွဲဒ်န့ၣ်လီၤနၤ, တၢ်ကွဲဝဲလဲၤလိၤကထုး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 , ကွဲဝဲဘျီန့ၣ် ဖိၣ်ဃဲဖးဃၢၤဃးလဲၤလီၤ. ဖးနၢနၤလဲၤလီၤ, သထ့ဖးဒိၣ်လၢအိၣ်ဃူဒီးဖိၣ်ဃဲဖးဃၢၤဃးတဖှဲးနာ်က့ဒီးပျဲၢ်ဖိပျဲၢ်လံၤကးန့ၣ်ဒုး ကၠီဒီးကျိဒီးဝၣ်ထံဆးအံၤလီၤနၤ, ဘၣ်ယိၣ်န့ၣ်ထဲလၢသထ့ဖိခွါတၢ်န့ၣ် ကမၤသံဝဲဒၣ်ဖိၣ်ဃဲဖးဃၢၤဃးန့ၣ် ပှၤဂၤဝဲဒၣ်ဖိၣ်ဃဲဖးဃၢၤဃးဂ့ၤတံၢ်နၤတဘျီညါန့ၣ်ဒုးလဲၤလီၤတဝဲ, ဖးနၢဒ့မုၣ်နၤလဲၤပိာ်ဖိၣ်ဃဲဖးဃၢၤဃးခံတဝဲ, လဲၤလံနၤ လဲၤတုၤလၢသထ့ဖိခွါဒၢးလီၤန့ၣ် သထ့ဖိခွါတၢ်န့ၣ်အမိၢ်န့ၣ် ဒီးသထ့တၢ်န့ၣ်အမါန့ၣ် ပှၤတၢ်ဟဲလီၤလီၤန့ၣ် တၢ်တဲဒၣ် တၢ်ကွၢ်လီၤဒီးဖိၣ်ဃဲဖးဃၢၤဃးမ့ၢ်န့ၣ် တဲဝဲဖိဒိၣ်ခွါဧၢ, ပှၤမၤသံကီးမုၢ်ဂၤတဂ့ၤအီၤ, ဒီးမၤသံဖါတံၢ်တဂၤန့ၣ် ဘၣ်လံမၤသံကီးမုၢ်ဂၤတဂ့ၤဒီးမၤသံကီးဒီး ယဖိခွါတဂ့ၤအီၤ, အဝဲဒၣ်တမ့ၢ်လၢဝဲဒၣ်ဒုးတမ့ၢ်လၢ ပအဲၣ်ဒိး ပမၤသုတမ့ၢ်ဘၣ်. သးနဖါတံၢ်တဂၤန့ၣ် သူၣ်အၢသးသီဒိၣ်မး, တုၤမ့ၢ်ညါလၢနဟဲဘျၢၣ်သံ နကျီၢ်ဟဲဘျၢၣ်သံဒၣ်ပနၢ်ဘျီန့ၣ်န့ၣ် ပှၤ တၢ်ကူၣ်သံနၤဒီး တၢ်တဲလီၤနၤတနံၤဘၣ်တနံၤန့ၣ် တၢ်ကမုၢ်ချုးနၤဒုး တၢ်ကသွဲၣ်နကီ တၢ်ကအီနသွံၣ်, တၢ်တဲလီၤညါန့ၣ် ကိးမုၢ်နံၤကိးမုၢ်နံၤဘျီဒီး ပှၤသးတဲအီၤတန့ၢ်ဘၣ်အဃိန့ၣ်ဒီး တၢ်နံၤညါဒုးနမၤသံအီၤလံအဃိန့ၣ်ဒီး ဝံသးစူၤမၤသံကီးမုၢ်ဂၤဒီး မုၢ်ဂၤဖိခွါတဂ့ၤ. အဃိန့ၣ်ဒီး တၢ်တဲလီၤဖဲန့ၣ် ဖးဃၢၤဃးန့ၣ် ကွၢ်လီၤဝဲဒၣ်မုၢ်ဂၤန့ၣ် မ့ၢ်တဲမုၢ်ဂၤဧၢ, ဝံသးစူၤလၢယမၤသံမးဘၣ်ဝဲဒၣ်ဖါတံၢ်အဃိလီၤ, ဖါတံၢ်သထ့အဃိလီၤနီၤ. ပှၤမ့မ့ၢ်သုဝဲဒုးတဘၣ်ဃးသုဘၣ်, တၢ်ဂ့ၢ်တၢ်ကျိၤခါဒုးဘၣ်ဃးလီၤဖါတံၢ်တဂၤလီၤ. သုဝဲဒုးပမၤသံသုပသးလီၤဝဲလဲၣ်နၤ, ပပာ်သုဒ်သိးမုၢ်ဂၤဖါတံၢ်ဒီပုၢ်ဒီဝဲၢ်ဒီး ဒီးနဖိခွါန့ၣ် ပပာ်ဒ်သိးဒီပုၢ်ဒီဝဲၢ်လီၤ. ပအဲၣ်အီၤလီၤ, ပပာ်ယူးယီၣ်ပာ်ကဲအီၤလီၤ, ပမၤသံအီၤပသးလီၤဝဲလဲၣ်, ပမၤသံသုပသးလီၤဝဲလဲၣ်. ဖဲလီၤန့ၣ် ပှၤလဲၤခူၣ်လီၤဝဲဒၣ်သထ့ဖးဒိၣ်တဒုန့ၣ်လီၤနၤ. ပှၤလဲၤခူၣ်လီၤဝံၤလီၤန့ၣ် ဖိၣ်ဃဲဖးဃၢၤဃးန့ၣ် ဟဲက့ၤကွဲဝဲဒၣ်ဒီး ပှၤသထ့တဂၤန့ၣ် အမါယၤဖိယဲဘျီန့ၣ် ဟဲက့ၤကွဲဒီးသထ့တဂၤဃီလၢတၢ်လဲၤ ပိာ်ဝဲဒၣ်ခံတဂၤန့ၣ်န့ၣ် ကွဲထီၣ်ဝဲဒီဖှဲးလီၤန့ၣ် တဲဝဲဒၣ်ပှၤယကဟဲက့ၤဖျီသးလီၤနၤ. ဖိၣ်ဃဲဖးဃၢၤဃးကဟဲက့ၤဖျီသးဒီး ဖးနၢအဒ့မုၣ်လီၤနၤ. ဖဲမီန့ၣ် သထ့ဖးဒိၣ်ရၤနာ်က့ဒုးကတဲာ်ကတီၤထီၣ်သးန့ၣ် ကတဲာ်ကတီၤထီၣ်တၢ်န့ၣ် ပှၤတဲဝဲ အသဝီဖးဒိၣ်တသဝီလၢသထ့သ့ၣ်တသဝီန့ၣ်ဒုးလွဲၤဒီသဝီ လဲၤဖျီဒၣ်ဖိၣ်ဃဲဖးဃၢၤဃးလံနၤ. ဖဲနၤဖိၣ်ဃဲဖးဃၢၤဃးနၤ ဖံးလီၤက့ၤလၢအကစၢ်သဝီလၢကစၢၢ်ခိၣ်သဝီတဖျၢၣ်န့ၣ်န့ၣ် ဖံးလီၤဝဲဒၣ်သဝီသးပှၢ်န့ၣ်ဒီဖှဲးန့ၣ် မၢတၢ်ဟဲလီၤဖျီသး ဟဲလီၤဖျီဝဲဒၣ်ဖိၣ်ဃဲဖးဃၢၤဃးလီၤ. တဘျီညါန့ၣ်ဒုး ပှၤတၢ်တဲဝဲဒၣ်သ့ၣ်မုၢ်နံၤဖးမုၢ်သီလီၤန့ၣ် ဖျီဖိၣ်ဃဲဖးဃၢၤဃးန့ၣ် ဖျီဝဲဒၣ်သးဒီး ဖးနၢရၤန့ၣ် အဒ့မုၣ်လံ. တဘျီညါဒုးအဲၣ်လီၤကွံလိာ်သးန့ၣ် ဖျီညါသးနွံနံၤနွံနၤန့ၣ် တကဲမ့ၢ်ကစီၤပၤတၢ်ဖျီအံၤဘၣ် တၢ်တဲဝဲ. ပှၤသထ့တဒူၣ်န့ၣ်ဒုး အီၣ်သ့အီသ့ဒိဖဲမူၤကလၢ်သူၣ်ဝံၣ်သးဆၢနံၤဝဲၢ်ပျီကဒီပြးပြးန့ၣ် မ့မ့ၢ်လၢဖိၣ်ဃဲဖးဃၢၤဃးဖျီသးန့ၣ် တဲဝဲဒၣ်အကျီၢ်တဒုန့ၣ် ထီၣ်ဆှၢအီၤလီၤနၤ လၢကျီၢ်ခိၣ်န့ၣ် အဝဲဒုး ထီၣ်လၢအကျီၢ်ဖးပျိၢ်ဖိဒုန့ၣ်ခိၣ်န့ၣ် ဖျီသးဃဲလဲၤဒိးလၢ အကျီၢ်ဒုန့ၣ်ခိၣ်လီၤနၤ. မ့မ့ၢ်လၢ ပှၤကညီတရၢၢ်န့ၣ်ဒုး ပှၤသူၣ်ခုသးခုနံၤဝဲၢ်ပျီကဒီညါပြးပြးန့ၣ် ခီဖျိလၢဖိၣ်ဃဲဖးဃၢၤဃးန့ၣ်န့ၣ် မၤဘူၣ်ဘၣ်ခီဖျိလၢအကျီၢ်ဖးပျိၢ်ဖိတဒုန့ၣ်အဃိတဲဝဲ. ဒီးဖဲန့ၣ်လီၢ်ခံဘျီန့ၣ် တၢ်တဲလၢဖိၣ်ဃဲဖးဃၢၤဃးန့ၣ် ပှၤ ပှ့ၤန့ၢ်ဝဲဒၣ်အကျီၢ်တဒုန့ၣ် အခိၣ်ဒီးဖိဆံၣ်သၣ်တယီဘီက့လီၤနၤ တကဲပှၤကညီယဘၣ် အဲၣ်ဝဲန့ၣ် တဘျီညါန့ၣ် တဲဝဲကတဲာ်ကတီၤဝဲမူနီၤ. ဘျီဒီးတၢ်တဲဖိတယုၢ်န့ၣ်န့ၣ် တုၤလၢဖျီသးဘျီန့ၣ် ထီၣ်ဖိထီၣ်လံၤအိၣ်မုာ်ဆိးပၢၤ အီၣ်ဘၣ်အီဘၣ်အိၣ်မုာ်အိၣ်ခုၣ်ဘၣ်က့ၤဝဲဒီးဖဲဘျီဒီး တၢ်တဲလၢတၢ်လၢပျၢၤတယုၢ်န့ၣ် ကတၢၢ်ဝဲဒၣ်ဖဲလီၤနီၤ. ဒီးစံးဘျုးဘၣ်က့ၤဝဲဒၣ်ဒီပုၢ်ဒီဝဲၢ်လၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒံနီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့ နၢၤဒုၣ်နၢၤဒါဒၣ်သုဝဲကိးဒံနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်လီၤ.